ဟဲ like ဆိတစဲးနီၤ, ဟဲ like ဆိတစဲး. ကတဲလၢတၢ်လိၣ်ဘၣ်အဖီခိၣ်အဃိန့ၣ် အဝဲဒၣ်ကအိၣ်ခိးအါထီၣ်ကညီတစဲးဖိနီၤ. ကၠီနတဲနကဆၢန့ၢ်ယၤ တၢ်မ့ၢ်ယၤဆၢန့ၢ်ယၤဟီသၢ. ဂီၤနံၤဟါလၢအဂ့ၤကိးဂၤဒဲးနီၤ, ဂီၤနံၤဟါလၢအဂ့ၤနီၤ, လၢယအိၣ်အံၤန့ၣ် ဘူးထီၣ်လၢနံၤလၢအဂ့ၤလံနီၤ, 11 နၣ်ရံၣ်ဘျဲၣ်လံနီၤ. လၢဝံယိၤကီၢ်ဒီး မုၢ်နၤခီကဒါ 11 နၣ်ရံၣ်ဘျဲၣ်နီၤ, တနံၤညါဟဲဆိတစဲးဖိဖဲမဟါကအံၤ ခီဖျိလၢယလွဲၢ် live တချုးဘၣ်အဃိန့ၣ်နီၤ. တနံၤညါန့ၣ် ပကဟဲတဲဘၣ်ဃးဒီးအဝဲဒၣ်ပှၤကညီလၢဆါလီၤက့ၤအကစၢ်ပှၤကလုာ်နီၤ, အဃိန့ၣ် ပကဘၣ်တဲမးနီၤ, ပတတဲဘၣ်ဒုး ပှၤကိးဂၤဒဲးတသ့ၣ်ညါဘၣ်, ဒီးအဝဲဒၣ်တဲယ့သးလၢဃၣ်ဃၢၤသ့ၣ်ဂ့ၤတသ့ၣ်ညါဘၣ်အဃိသတးန့ၣ် ပကဘၣ်တဲနၢ်ပၢၢ်လိာ်သးလီၤနီၤ. အဃိန့ၣ် ပကအိၣ်ခိးအါထီၣ်ပှၤကညီတစဲးဖိနီၤ, ဘၣ်မနုၤအဃိသးလၢလၢထံလီၢ်ကီၢ်ပူၤအံၤဒီးပသ့ၣ်ညါလီၤနီၤ, ပဝဲဒၣ်ပဒီပုၢ်ဝဲၢ်သုးမုၢ်သံၣ်ဘိသုးဒိသ့ၣ်တဖၣ်န့ၣ် အိၣ်လၢတၢ်မဲာ်ညါလီၤနီၤ, အိၣ်လၢတၢ်မဲာ်ညါန့ၣ် အဝဲဒၣ် အိၣ်လၢတၢ်မဲာ်ညါအဃိသတးန့ၣ်နီၤ, ပကတဲလၢတၢ်ဒုးတၢ်ယၤအဂ့ၢ်အီၤဒုး ပတဲခဲလၢာ်တသ့ဒံးဘၣ်, ဘၣ်မနုၤအဃိသတးလဲၣ် တၢ်ဖံးတၢ်မၤတဝံၤဒံးဘၣ်အဃိန့ၣ်နီၤ. တၢ်သးပမ့ၢ်ဘၣ်ကွၢ်လၢသုးခိၣ်အဲၣ်စ့ဝါတကပၤဒုး လဲၤလီၤဒုးလဲၤလီၤဖးယီၤလံ, လဲၤလီၤဖးယီၤလံအဃိသတးန့ၣ် ပလိၣ်ဘၣ်လၢတၢ်ထုကဖၣ်ယဲ ပလိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤတဆံးတက့ၢ်လၢသုးမုၢ်သံၣ်ဘိသ့ၣ်တဖၣ်အဂီၢ်, ဒီးလၢအဝဲဒၣ်ကနဲလ့တကပၤနာ်က့ ဒီးလၢအဝဲဒၣ် အဝဲဒၣ်သုးကျိၤအိၣ်တခါဒဲး ကၠါဖၠူၣ်နီၤ, လၢသုးခိၣ် လၢကၠါဖၠူၣ်တကပၤနာ်က့ အဝဲသ့ၣ်ခဲခဲန့ၣ် သုးမုၢ်သံၣ်ဘိခီဖျိလၢကဘီယူၤသ့ၣ်တဖၣ်န့ၣ် ဟဲတုၤလီၤကျိ ဟဲအဝဲသ့ၣ်ကဘီယူၤ ဝဲဒၣ်ပှၤမၤနၢၤပှၤန့ၣ်လၢ ပှၤမၤနၢၤပှၤလၢပှၤကညီနီၣ်ဂံၢ်တမ့ၢ်လၢၤဘၣ်နီၤ, ခဲခဲအံၤန့ၣ် ပှၤမၤနၢၤက့ၤပှၤလၢ အဝဲ ကဘီယူၤ ပှၤဟဲ ကဘီယူၤဟဲကွံာ်လီၤက့ၤဘိ ကဘီယူၤဟဲကွံာ်လီၤက့ၤကျိ အဝဲဒၣ်အဃိသတးန့ၣ် အဝဲဒၣ်ပပှၤကညီဖိန့ၣ် လဲၤဖးယံၤဖးယံၤနာ်က့ လဲၤလီၤနုာ်လီၤလၢဝ့ၢ်ပူၤလၢမတၤဒုပူၤနာ်က့န့ၣ် ပကတဲလဲၣ်ခီဖျိလၢပတၢ်စုကဝဲၤတဂ့ၤထဲသိးဒီးပှၤကညီဘၣ်အဃိန့ၣ် ဘၣ်တူၢ်အဝဲဒၣ်ဖဲလဲၣ် ဘၣ်ဒိဘၣ်ထံးဒုန့ၣ် ဘၣ်ဒိဘၣ်ထံးလီၤနီၤ, လၢဟ့ၣ်လီၤသးသမူဒုန့ၣ် ဟ့ၣ်လီၤလီၤအဃိန့ၣ် ယအဲၣ်ဒိးဒုးသ့ၣ်ညါဘၣ်သးကမျၢၢ်ထံဖိကီၢ်ဖိကိးဂၤဒဲး ယိၤကီၢ်ကီၢ်ချၢ လၢထံလီၢ်ကီၢ်ပူၤခဲလၢာ် ကၠီဖျိလၢသုကပာ်သူၣ်ပာ်သးလၢတၢ်ဂ့ၢ်တခါန့ၣ်မ့ၢ်နီၤ. သုကပာ်သူၣ်ပာ်သးလၢသုပှၤကလုာ်န့ၣ် အိၣ်လၢတၢ်မဲာ်ညါန့ၣ်နီၤ, ဝဲတဲလၢလဲၤတၢ်မဲာ်ညါလီၤ ခးဟီခးဟီ ပဝဲပှၤဒုးပအိၣ်လၢတၢ်လီၢ်ခံန့ၣ် ပကဆိကမိၣ်လၢအဘီၣ်လီၤနီၤ, လၢအဝဲသ့ၣ်အိၣ်တၢ်မဲာ်ညါသ့ၣ်တဖၣ်န့ၣ် တမ့ၢ်တၢ်ဘီၣ်တၢ်ညီလၢအဝဲသ့ၣ်အဂီၢ်ဘၣ်နီၤ. အဃိန့ၣ် ယအဲၣ်ဒိးကမျၢၢ်ဖိထံဖိကီၢ်ဖိသ့ၣ်တဖၣ် အဝဲဒၣ်သ့ၣ်ညါ သ့ၣ်ညါက့ၤဝဲဒၣ်အဝဲသ့ၣ်တၢ်ဖံးတၢ်မၤလၢခဲခဲအံၤနီၤ. တကးဒံးဘၣ်န့ၣ်လၢသုးက့ခံနီၤ, သုးက့ခံနာ်က့ဘၣ်သး သုးက့ခံနာ်က့ဘၣ်သးဟူးဘၣ်သးဂ့ၤလဲၤလိာ်လီၤလၢတၢ်လီၤတိၢ်လီၤကးအိၣ်တကပၤန့ၣ်, အဃိန့ၣ် အဝဲဒၣ် ပကတဲလဲၣ်ခီဖျိလၢဝဲဒၣ်ပပှၤကလုာ်ပပှၤကညီန့ၣ် ဆၢထၢၣ်လၢကမျၢၢ်, ကမျၢၢ်မ့ၢ်ဆီၣ်ထွဲမၤစၢၤမးပပှၤကလုာ်ပပှၤကညီန့ၣ် အဝဲဆၢထၢၣ်ဂၢၢ်ကျၢၤသ့အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်နီၤ, တၢ်တခါ ယဟဲတဲနၢ်ဟူက့ၤသုမ့ၢ်နီၤ, ပှၤလၢသုးက့သၢတကပၤနာ်က့သ့ၣ်ဂ့ၤန့ၣ် လိၣ်ဘၣ်စ့ၢ်ကီးတၢ်မၤစၢၤတဆံးတက့ၢ်လီၤလၢ အဝဲဒၣ်အဝဲသ့ၣ်ထီၣ်မၤန့ၢ်ဝဲဒၣ် အဝဲဒၣ်ပယီၤစခါဒုန့ၣ် ဘၣ်ဆၣ်သနာ်က့ဒီးလၢတၢ်လီၤတိၢ်လီၤကးလၢတၢ်အီၣ်တၢ်အီပူၤအံၤမတၤ ကျိချံကျိဝၣ်ပူၤနာ်က့န့ၣ် အဝဲသ့ၣ်လိၣ်ဘၣ်ဝဲဒၣ်စ့ၢ်ကီးလီၤ. အဃိန့ၣ် မ်နသုကပာ်သူၣ်ပာ်သးနီၤ, ပှၤကညီခဲခဲအီၤဒ်န့ၣ် ပဝဲပှၤကညီန့ၣ် အိၣ်ခံဖုသၢဖုနာ်က့သ့ၣ်ဂ့ၤန့ၣ် တဖုဒီးတဖုန့ၣ် အဝဲသ့ၣ်အိၣ်လၢကစၢ်ဖွဲ့စည်းလီၤမ့ၢ်နီၤ. ပမ့ၢ်တဲလၢ KNLA အိၣ်လၢကစၢ်ဖွဲ့စည်း KTLA အိၣ်လၢကစၢ်ဖွဲ့စည်း တကးဒံးဘၣ်န့ၣ် သုးက့တဘ့ၣ်ဒီးတဘ့ၣ်န့ၣ် အိၣ်ဒီးကစၢ်ဖွဲ့စည်းအဃိန့ၣ် ပအဲၣ်ဒိးဒုးသ့ၣ်ညါလိာ်သး ကဒဲကဒဲဒ်သိးဒီးလၢ မတၤတဂၤလၢသူၣ်အိၣ်သးအိၣ်ဆီၣ်ထွဲသုးက့ဖဲလဲၣ်တဘ့ၣ်ဖဲလဲၣ်တဘ့ၣ်ခီဒုန့ၣ် ဒ်သိးဒီးနသုကသ့ၣ်ညါနၢ်ဟူက့ၤဝဲဒၣ်မ့ၢ်နီၤ. ဒီးတကးဒံးဘၣ်န့ၣ်နီၤ အဝဲဒၣ်လၢသုးက့ယဲၢ်နာ်က့န့ၣ် ဘၣ်ကီဘၣ်ခဲက့လီၤ. ပကတဲလဲၣ် ဘၣ်ကီဘၣ်ခဲလၢတၢ်မဲာ်ညါက့ ဘၣ်ကီဘၣ်ခဲလၢ လဲၤ အဝဲဒၣ်တၢ်အီၣ်တၢ်အီတကပၤမ့ၢ်ဂ့ၤက့ ဒီးကျိချံကျိဝၣ်မ့ၢ်ဂ့ၤက့ ခံခီကီၢ်ကပၤဒဲးန့ၣ် အဝဲဒၣ်ပပှၤကလုာ်ခဲခဲအိၣ်လၢတၢ်မဲာ်ညါန့ၣ် တမ့ၢ်လၢအိၣ်လၢတၢ်မဲာ်ညါဒီး ပသု ပှၤကညီတနီၤဒုးဆိကမိၣ်လၢတၢ်ဆီၣ်ထွဲမၤစၢၤလဲၤလၢကီၢ်ချၢဒီဒူၣ်လံအဃိန့ၣ် ဝဲတလိၣ်ဘၣ်လၢၤဘၣ်. တၢ်လၢခဲခဲအံၤန့ၣ် တၢ်ပှ့ၤဒိၣ်ခဲလၢာ်လီၤနီၤ. ယအဲၣ်ဒိးတဲသုလၢတၢ်ပှ့ၤဒိၣ်ခဲလၢာ်လီၤ. ကျိချံတဖျၢၣ်လၢညါခါတဖျၢၣ် 25 ဘး ခဲခဲကဲထီၣ် 55 ဘး 60 75 ဘးမးအိၣ်ဒံး. ဒီးကျိနာ်က့ နဟးပှ့ၤဘၣ်ကီကီခဲခဲက့လီၤ. ဘၣ်မနုၤအဃိသး နကစၢ်ထံကစၢ်ကီၢ်တအိၣ်ဘၣ်နထံၣ်ဧါ. အဃိန့ၣ် ပှၤမ့ၢ်ဟ့ၣ်နၤစ့ဖဲန့ၣ် ပှၤမ့ၢ်ဟ့ၣ်နၤစ့တခါန့ၣ်ဘျီ နဘၣ်ဟံးလီၤ နမ့ၢ်တဟံးဘၣ်ခီ နမ့ၢ်တဟံးဘၣ် နတန့ၢ်ဘၣ်ဘၣ်န့ၣ်နထံၣ်ဧါ. အဃိန့ၣ် ဖဲလၢပှၤပတဲဒိပှၤတဲ ပှၤစီၤန့ၣ်သုးခိၣ်အဲၣ်စ့ဝါက့ညါ လၢအကလီၢ်လၢအကလီၢ်ဒီးလဲၤမၤဘၣ်လီၤ. က့တကလီၢ်န့ၣ် နသုဆိကမိၣ်ပှၤပှ့ၤကျိန့ၢ်ပှ့ၤခိၣ်လဲၣ်. အဃိန့ၣ် ဒီးက့တကလီၢ်န့ၣ် နပှ့ၤကျိချံကန့ၢ်ပှဲၤ မီထးဖးဒိၣ်ချံဂ့ၤ ကျိချံဖိဆံးမ့ၢ် အကန့ၢ်ထဲလဲၣ်မ့ၢ်နီၤ. ပှၤနမ့ၢ်လီၤသုးကျိၤတကျိၤတကျိၤန့ၣ် တၢ်လၢာ်ဘူၣ်လၢာ်စ့ၤအိၣ်ဒီဒူၣ်ညါ. လၢညါခါန့ၣ် နကွၢ်စၢ်ဝဲလီၤသုးကျိၤတကျိၤ အဝဲဒၣ်တမ့ၢ်လၢတၢ်ဒုးဖးဒိၣ်ဘၣ်နီၤန့ၣ် အဝဲဒၣ်ကလၢာ်ညါလၢအကလီၢ် 20 30 နဆိကမိၣ်ဝဲ. အဃိန့ၣ် ယအဲၣ်ဒိးလၢဒီပုၢ်ဝဲၢ်ခဲလၢာ်နီၤ သုမ့ၢ်အဲၣ်ဒိးဘၣ်သးသုထံသဘျ့ကီၢ်သဘျ့န့ၣ်နီၤ အဝဲဒၣ် သ့ၣ်နီၣ်ထီၣ်ဒီးမၤစၢၤက့ၤသုပှၤကလုာ်လၢ မုၢ်မဆါတနံၤညါအံၤနီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်တမၤခဲခဲဘၣ်န့ၣ် လၢပမ့ၢ်တမၤခဲခဲအံၤဘၣ် ပမ့ၢ်တမၤနၢၤတၢ်လၢဆၢကတီၢ်ခဲအံၤဘၣ်န့ၣ် အဝဲဒၣ်လၢဆၢကတီၢ်ခါဆူညါပကမၤနၢၤတၢ်န့ၣ် ဝဲန့ၣ်န့ၣ် ပကဘၣ်ဆိကမိၣ်ဒံး ကယံာ်ကဒါဒီးအနံၣ်ပှဲၤဆံဒီးလဲၣ်န့ၣ် ပတသ့ၣ်ညါဘၣ်. အဃိန့ၣ် ခဲခဲန့ၣ် တၢ်ဆၢကတီၢ်ဂ့ၤလၢပကဘၣ်ဆီၣ်ထွဲမၤစၢၤပပှၤကလုာ်နီၤ. တမ့ၢ်ထဲလၢပှၤကီၢ်ချၢဘၣ် ပှၤယိၤကီၢ်စ့ၢ်ကီးလၢတသ့တမံၤမ့ၢ်နီၤ. အဃိန့ၣ် ပှၤယိၤကီၢ်လၢအသ့တမံၤမ့ၢ်နီၤ လၢသုးက့ဃုတကပၤနာ်က့န့ၣ် တၢ်ဒုးအါကတၢၢ်လၢသုးက့ဃု ဘၣ်ဆၣ်နာ်က့ သုးက့ခဲဂၢၤန့ၣ် တၢ်ဟူးတၢ်ဂဲၤအိၣ်ကီးတီၤဒဲးလီၤ. ဒီးသုးက့လွံၢ်နာ်က့လၢထံဆဲးမဲာ်ယွၤမ့ၢ်ဂ့ၤ ဆၣ်ကဆီသုးကျိၤမ့ၢ်ဂ့ၤ မ့မ့ၢ်လၢသုးက့လွံၢ်သုးက့ဟီဒုန့ၣ် ယတနၢ်ဟူလၢတၢ်ဒုးတၢ်ယၤအိၣ်တၢ်မတၤဒုအိၣ်နီတမံၤမံၤဘၣ်မ့ၢ်နီၤ. မ့မ့ၢ်လၢသုးက့လွံၢ်လၢအဝဲဒၣ် KTLA တကပၤ ဆၣ်ကဆီသုးကျိၤ အဝဲဒၣ် ထံဆဲးမဲာ်ယွၤသုးကျိၤဒုဝဲ မ့မ့ၢ်လၢ ခးကိးနံၤဒဲးလီၤ ဟးအိၣ်ခိးပယီၤသုးခိၣ် ပယီၤ အဝဲဒၣ်အခိၣ်ကိးနံၤဒဲးလီၤမ့ၢ်နီၤ. ဘၣ်မနုၤတခံခါတခါအီၤဒုန့ၣ် အဝဲသ့ၣ်နာ်က့တၢ်ဂ့ၢ်စံးဘၣ်စၢ်အိၣ်လၢ တၢ်ကသံၣ်ကသီက့ၤ အဝဲသ့ၣ်နာ်က့တၢ်ဂ့ၢ်စံးဘၣ်စၢ်အိၣ်ဝဲဒၣ်လၢ အဝဲကျိချံကျိဝၣ်က့ၤ အဃိန့ၣ် တၢ်ခါန့ၣ်ဟီယအဲၣ်ဒိးဟဲပာ်ဖျါထီၣ်နသုမ့ၢ်နီၤ. ကဲသိးဒီးလၢသုးခိၣ် အဝဲဒၣ် ပိကၠီၤသဲၣ်မ့ၢ်နီၤ ပိကၠီၤသဲၣ်ဒု ယတရ့လိာ်သးလၢအီၤဘၣ် ဘၣ်ဆၣ်သနာ်က့ဒီး ယနၢ်ဟူဘၣ်လၢ အီၤန့ၣ် အဝဲလိၣ်ဘၣ်စ့ၢ်ကီးတၢ်မၤစၢၤလၢတၢ်အီၣ်တၢ်အီတၢ်ဆီၣ်ထွဲမၤစၢၤက့ၤ အဃိန့ၣ် ပှၤကညီလၢသူၣ်အိၣ်သးအိၣ်ပိကၠီၤသဲၣ်မ့ၢ်နီၤ. ပိကၠီၤသဲၣ်န့ၣ် လၢညါခါယသ့ၣ်ညါဘၣ်တခါလၢအဝဲဒၣ်အမၤသကိးလၢပိာ်ဘံၣ် ဒီးလၢခံပိာ်ဘံၣ်က့ၤလီၤကဒါလၢသီခါအိၣ်အဖဲလဲၣ်သ့ၣ်ညါဘၣ် အဝဲအိၣ်တ့ၢ်ဘျီဒုန့ၣ် အဝဲမၤက့ၤတၢ်လၢအပှၤကလုာ်အဂီၢ် တဲာ်တဲာ်ဖျုဖျုလီၤမ့ၢ်နီၤ. တၢ်လၢပိကၠီၤသဲၣ်န့ၣ် အဝဲဆၢထၢၣ်လၢအပှၤကလုာ်အဂီၢ်တဲာ်တဲာ်ဖျုဖျုတဂၤလီၤ. အဝဲအဃိသတးန့ၣ် ပှၤကညီလၢသူၣ်အိၣ်သးအိၣ်ဘၣ်သးပိကၠီၤသဲၣ်မ့ၢ်ဂ့ၤနီၤ သုဆဲးကျိးယၤသ့, ဒီးယဆဲးကျိးန့ၣ် မ့တမ့ၢ်ဟီဒုန့ၣ် သု မတၤတဂၤလၢသုကဘၣ်ဆဲးကျိးလဲၣ်ဟီဒုန့ၣ်နီၤ အဝဲဒၣ် ယကတဲကျၢၤသု ယကဆှၢန့ၢ်သုအ Facebook မ့ၢ်နီၤ, ဒီးတၢ်ဆဲးကျိးအိၣ်လီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်ပာ်သူၣ်ပာ်သးနီၤ. တၢ်ခဲလၢာ် အဝဲဒၣ်ပမ့ၢ်ဘၣ်တဲန့ၣ် ပပှၤကလုာ်ခဲန့ၣ် တၢ်ဂ့ၢ်စံးဘၣ်စၢ်လၢတၢ်ဆီၣ်ထွဲမၤစၢၤ တၢ်ဂ့ၢ်စံးဘၣ်စၢ်စ့ၢ်ကီးလၢ အဝဲဒၣ်တၢ်အီၣ်တၢ်အီတၢ်ပီးတၢ်လီမ့ၢ်နီၤ လၢကဒုးဖျိးသုးမီၤစိရိၤအဂီၢ်န့ၣ် အဃိန့ၣ် အဝဲသ့ၣ်န့ၣ် ပာ်ဂံၢ်ပာ်ဘါပှၤ အဃိန့ၣ်ဒီး အဝဲဒၣ်ပက ကဲသိးအဝဲသ့ၣ်ပာ်ဂံၢ်ပာ်ဘါပှၤအသိးန့ၣ် ပကဂုာ်ကျဲးစၢးလၢအဂ့ၤကတၢၢ်နီၤ. ခံခါတခါအီၤဒုန့ၣ် ယအဲၣ်ဒိးတဲဘၣ်သးဝဲဒၣ်လၢပှၤကညီဖိတနီၤနီၤလၢအဝဲဆှၢဒၣ်တၢ်မၤစၢၤလၢ မၢ်နါမိၢ်မိၢ်အိၣ်န့ၣ်နီၤ ယအဲၣ်ဒိးဒုးသ့ၣ်ညါဘၣ်သးသု တၢ်လၢမၢ်နါမိၢ်မိၢ်န့ၣ် တမ့ၢ်အမၤတၢ်မၤလၢအထံကီၢ်ဒီးပှၤကလုာ်အဂီၢ် အမၤတၢ်မၤလၢပှၤကညီဖိအဂီၢ်ဘၣ်နီၤ. အဝဲကဲဒၣ်ပှၤကညီတဂၤလၢအမၤန့ၢ်ဝဲဒၣ် NUG ပယီၤပဒိၣ်အတၢ်မၤအဃိသတးန့ၣ် သုမ့ၢ်ဘၣ်သးလဲၤပၢနုာ်ဘၣ်သးတၢ်ဆီၣ်ထွဲမၤစၢၤမ့ၢ်ဂ့ၤ သုအိၣ်လၢ Australia န့ၣ် ကၠီကရဲစိအိၣ်စ့ၢ်ကီးလီၤ. အဃိသတးန့ၣ် လၢယိၤကီၢ်တကပၤနာ်က့န့ၣ် ပှၤကညီအိၣ်ဒီဒူၣ်လီၤ. သးစ့ၣ်အူမ့ၢ်ဂ့ၤ သုလဲၤ သးစ့ၣ်အူနာ်က့န့ၣ် အဝဲမၤတၢ်ဂ့ၤလီၤ. အဝဲအကျဲတ အဝဲကွၢ် KTLA တမုာ်ဘၣ် ထီဒါ KTLA နာ်က့န့ၣ် အဝဲဒၣ်အကဲဒၣ်ပှၤကညီတဂၤလၢအဝဲဆီၣ်ထွဲမၤစၢၤဝဲဒၣ်အကစၢ်ပှၤကလုာ်လၢသုးက့သၢသုးက့ယဲၢ် ယထံၣ်ဘၣ်လၢအဝဲတၢ်ဟူးတၢ်ဂဲၤန့ၣ်မ့ၢ်နီၤ. နသုလဲၤဟ့ၣ်လီၤလၢအအိၣ်န့ၣ် ဒီးတကးဒံးဘၣ်န့ၣ် မ့မ့ၢ်လၢယိၤကီၢ်တကပၤဟီန့ၣ် သုဟ့ၣ်လီၤလၢသရၣ်ဖိလါသ့ၣ်န့ၣ် ဒီး သရၣ်ဒဲနံၤယၤသ့ၣ်န့ၣ် သုးခိၣ်ကိးဂၤဒဲးန့ၣ် သရၣ်ဒဲနံၤယၤန့ၣ် အဝဲဒၣ်အတၢ်စဲးသွဲးအိၣ်လၢသုးခိၣ်သုးနၢ်ကိးဂၤဒဲးလီၤမ့ၢ်နီၤ. သုးခိၣ်အဲၣ်စ့ဝါမ့ၢ်ဂ့ၤ, သုးခိၣ်ဖုချၢၣ်မ့ၢ်ဂ့ၤ, ဒီးအဝဲဒၣ်ကၠါကံမ့ၢ်ဂ့ၤနီၤ, ဘိရွှ့အိၣ်မ့ၢ်ဂ့ၤ အီၤန့ၣ် အဝဲစဲးလီၤဘိ အဝဲဒၣ်သုးခိၣ်ဒးဘီမ့ၢ်ဂ့ၤ အီၤန့ၣ် အဝဲကဲဒၣ်ပှၤကညီလၢ အဝဲဆီၣ်ထွဲဒၣ် အဝဲအသ့ၣ်ညါပှၤကညီလၢအဝဲခးပယီၤဒူၣ်န့ၣ်ကိးဂၤဒဲးလီၤမ့ၢ်နီၤ. သုးခိၣ်သုးနၢ်တဒူၣ်န့ၣ်အဃိန့ၣ် သုးခိၣ်သရၣ်ဒဲနံၤယၤနာ်က့န့ၣ် သုလဲၤသုးလီၤစ့လၢအအိၣ်န့ၣ်စ့ၢ်ကီးလီၤ. ဘၣ်ဆၣ်သနာ်က့ မ့မ့ၢ်လၢမၢ်နါနါမိၢ်တဂၤန့ၣ် ဒုးတမ့ၢ်လၢအဝဲမၤတၢ်လၢအပှၤကလုာ်အဂီၢ်ဘၣ်. ဒီးတၢ်တခါန့ၣ်ဟီဒုးသုကဘၣ်ပာ်သူၣ်ပာ်သး တမ့ၢ်အမၤ သုမ့ၢ်အဲၣ်ဒိးန့ၢ်က့ၤသုထံကီၢ်သုတၢ်သဘျ့ခီဒုန့ၣ် တၢ်ဆီၣ်ထွဲမၤစၢၤန့ၣ် ယအဲၣ်ဒိးလၢနသုလဲၤဟ့ၣ်လီၤဝဲဒၣ်လၢပှၤကညီလၢဆီၣ်ထွဲမၤစၢၤသုပှၤကညီ, ယတခဲဘၣ် KTLA ဂ့ၤ KNLA ဂ့ၤ KNDO ဂ့ၤ ဖဲလဲၣ်သုးကျိၤဖဲလဲၣ် မ့မ့ၢ်ပပှၤကညီဒုးပယီၤန့ၣ် နသုမၤစၢၤန့ၣ် လဲၤကလဲၤထီၣ်ဝဲလၢသုပှၤကညီအတၢ်မၤစၢၤ, တမ့ၢ်ပခွဲးဆါတၢ်ဒုၣ်တၢ်ထၢဘၣ်, တမ့ၢ်ပခွဲးဆါကလုာ်ဒူၣ်ဘၣ်, တမ့ၢ်ပခွဲးဆါတၢ်ဘူၣ်တၢ်ဘါဘၣ်, တၢ်တဲန့ၣ် ပတဲပပျီရှဲရှဲလီၤ. ဝဲတၢ်တဲပတဲပပျီရှဲရှဲလီၤ. ပှၤက ပကတဲဒိ နသုမ့ၢ်လဲၤဟ့ၣ်လီၤက့ၤ တၢ်မၤဘူၣ်လၢနီၢ်မးနးနးမိၢ်တဂၤန့ၣ် အတဲလၢကလၢ federal မတၤဒ်နာ်က့န့ၣ် တၢ်လၢ federal န့ၣ် ဝဲအိၣ်တစးမ့ၢ်ဘၣ်ညါ. နမၤ federal မ့ၢ်ဝံၤန့ၣ် နကဘၣ် နမ့ၢ်တဘၣ်သးအိၣ်လၢပယီၤသုးသုးမီၤစိရိၤအတၢ်ပၢဖးလၢ်ဘၣ်န့ၣ် ကဲသိးဒီးလၢအဝဲသ့ၣ်မၤလၢ NUG ပဒိၣ်သ့ၣ်တဖၣ်န့ၣ် နကဘၣ်က့ၤဒုးကဒါဒီးအဝဲသ့ၣ်တဝီဒီးလီၤ. အဃိသတးန့ၣ် တၢ်မၤလၢပမၤကခဲဒ်သိးဒီးလၢတၢ်ဒုးတဘျီတကဲထီၣ်ခံဘျီဘၣ်န့ၣ် ပပှၤကညီဖိသ့ၣ်တဖၣ်န့ၣ် သုကဘၣ်ပာ်သူၣ်ပာ်သးထီဘိလၢသုခိၣ်နူာ်ကိးပူၤ တၢ်လၢသုမိၣ်န့ၢ်သးလီန့ၣ် တၢ်မနုၤလဲၣ်. တၢ်သုကဘၣ် သုမိၣ်န့ၢ်သးလီန့ၣ် လၢသုကပၢလီၤက့ၤသုကနီၢ်ကစၢ်သး, သုတၢ်မိၣ်န့ၢ်သးလီန့ၣ် လၢသုကအိၣ်ဒီးသုထံသုကီၢ်သုတၢ်သဘျ့ ဒ်သိးဒီးထံကီၢ်လၢအဂၤ ကလုာ်ဒူၣ်လၢအဂၤအဃိန့ၣ် သုမၤတၢ်ပၢၢ်ဆၢဒီး နသုလီၤ အဃိန့ၣ် ပဝဲဒၣ်ပပှၤကညီဖိသ့ၣ်တဖၣ်ဟ့ၣ်လီၤသးသမူမၤတၢ်ပၢၢ်ဆၢ ဒီးသုတၢ်မိၣ်န့ၢ်သးလီသ့ၣ်တဖၣ်န့ၣ် အဝဲဒၣ် လၢတၢ်ဂ့ၢ်တခါန့ၣ် အဖီခိၣ်အဃိသတးန့ၣ် တၢ်လၢတၢ်ဆီၣ်ထွဲမၤစၢၤလၢသုမ့ၢ်ဟ့ၣ်လီၤလၢမးနးမိၢ်မိၢ်အိၣ်တဂၤခီဒ်န့ၣ်နီၤ, တမ့ၢ်အီၤန့ၣ် အဝဲလဲၤလၢပှၤကညီ အဝဲဒၣ်အတၢ်မိၣ်န့ၢ်သးလီအဖီခိၣ်ဘၣ်, အဝဲလဲၤလၢပယီၤသုးမီၤစိရိၤ အဝဲဒၣ်ပဒိၣ်အတၢ်မိၣ်န့ၢ်သးလီအဃိသတးန့ၣ် တၢ်တခါန့ၣ် ယအဲၣ်ဒိးလၢသုပာ်သူၣ်ပာ်သးတစဲးဖိနီၤ. တၢ်တခါန့ၣ် ပျီပျီရှဲရှဲလီၤနီၤ. အဝဲအဃိန့ၣ် ယကတဲတၢ်ဘၣ်ဃးဒီးထီၣ်ပိၣ်နီၤ, ဘၣ်ဃးဒီးလၢတၢ်ဆီၣ်ထွဲမၤစၢၤတခါန့ၣ် ယကတဲလၢပယီၤတစဲးဖိနီၤ. မးနးမိၢ်မိၢ်စံးမး အလူသွားလုပ်မယ်ဆိုရင် မလုပ်နဲ့လည်း ကျမမပြောဘူး။ ဒါပေမဲ့ သူသွားတဲ့လမ်းကို ကိုယ်သိဖို့လိုတယ်နော်။ သူသွားတဲ့လမ်းက ကရင်လူမျိုးကို ဖိနှိပ်ပြီးတော့ တခြားလူမျိုးကို သူဟိုးမိုးပေါ်မှာတင်ပြီးတော့ သူထောက်ပို့လုပ်နေတာနော်။ ငါတို့ငရဲပြည်ကို ရောက်အောင် သူလုပ်နေတာ။ ဒါကြောင့်မလို့ အဲ့ဒီကရင်လူမျိုးတွေအကုန်လုံးနော်၊ ကရင်လူမျိုးတွေအကုန်လုံး ဘယ်သူနော်၊ ဘယ်သူ့ဆီမှာ ပိုက်ဆံပို့ချင်လဲဆိုတာ ဆရာ Daniel ဆီမှာလည်း ဆက်သွယ်လို့ရတယ်၊ ဖိုးလာဆီမှာလည်း ဆက်သွယ်လို့ရတယ်၊ ဒါမှမဟုတ် ကျမဆီမှာလည်းရတယ်၊ ခရဲစိုးဆီမှာလည်းရတယ်။ ဘယ်နေရာပဲဖြစ်ဖြစ် ကျမတို့မခွဲခြားဘူး။ KNLA လား၊ KNDO လား၊ KTLA လားနော်။ အခုက ငါတို့အကုန်လုံးနော်၊ ကျမတို့အကုန်လုံးက ဟို စစ်တက်နေတာ၊ အတူတူတက်နေတာ။ ဘယ်သူ့ဆီကို ပို့မလဲဆိုတာ သူတို့ အတူတူပဲ သုံးကြတယ်နော်။ ဒါကြောင့်မလို့ ငါတို့ကရင်ဆိုရင် ငါတို့ကရင်ကိုပဲ ငါတို့ ဟို ကြိုးစားပြီးတော့ ဟို ဘယ်လိုပြောမလဲ၊ ကူညီရမယ်နော်။ ငါတို့ကရင်ကို ဖက်သမားဖြစ်အောင် ငါတို့လုပ်ရမယ်။ တချို့တိုင်းရင်းသားလား ငါတို့ခွဲခြားတာလည်းမဟုတ်ဘူး၊ ဘာသာခွဲခြားတာလည်း လူမျိုးခွဲခြားတာလည်းမဟုတ်ဘူး။ ဒါပေမဲ့ ကိုယ့်လူမျိုး ဖက်သမားဖြစ်အောင် ကိုယ်ကြိုးစားရမယ်။ ကိုယ့်လူမျိုးကနော်၊ သူများအောက်မှာထားပြီးတော့ ကိုယ် တခြားလူမျိုးကို ကူညီတာတို့ပါ။ ဒါကတော့ ကျမတို့ ဘာလဲ၊ လုပ်သင့်မလုပ်သင့်ဆိုတာ ကျမတို့ သိဖို့လိုတယ်နော်။ ဒါကြောင့်မလို့ မနနမိုးဆီမှာ အလှူသွင်းမယ်ဆိုရင်နော်၊ မနနမိုးဆီမှာ အလှူသွင်းမယ်ဆိုရင် ဦးနှောက်နဲ့တွေး။ သူက ဘယ်လမ်းကို သွားတာလဲ၊ ငါတို့ကရင်လူမျိုး ဘယ်ကို သူ ရောက်ပို့တာလဲဆိုတာ နင်တို့စဉ်းစားနော်။ ဘွဲစေဝါတို့ ငါတို့ကရင်လူမျိုး ကရင်နိုင်ငံလိုချင်လို့ စစ်တက်တယ်နော်။ ငါတို့တော်လှန်ရေး အောင်မြင်တဲ့အချိန်မှ သိလား၊ အဲ့ဒီ NUG မှာ ပြန်တက်တာတို့ဘာတို့ မလိုချင်ဘူးနော်။ အခုနေ အဲ့ဒါကြောင့် ကျမပြောချင်တယ်နော်။ ဘၣ်ဃးဒီးလၢအလူငွေန့ၣ်နီၤ, ဘၣ်ဃးဒီးမနနမိုးန့ၣ် သုမ့ၢ်ဘၣ်သးလဲၤပၢနုာ်ဘၣ်သးအလူငွေလၢ ထိုင်းနိုင်ငံမ့ၢ်ဂ့ၤ နိုင်ငံခြားမ့ၢ်ဂ့ၤနီၤ, သတိထား။ သူသွားတဲ့လမ်းက ဘယ်လမ်းလဲဆိုတာ ကိုယ်သိဖို့လိုတယ်နော်။ ဘာဖြစ်လို့ ကျမ ဒီလိုမျိုးပြောရတာလဲဆိုတာ သူအရင်ပြောလို့ ကျမပြောတာနော်။ အဝဲတဲ ဘၣ်မနုၤလၢယဘၣ်တဲတၢ်ဒ်လဲၣ်န့ၣ် အဝဲတဲဝံၤမးယတဲ အဝဲတဲလၢ ပဝဲပပှၤကညီန့ၣ် ဒုးလီၤပှီၢ်ဒၣ်ပယီၤသုးမီၤစိရိၤအဖိးပှဲၤဖျၢၣ်လဲၣ်, ဝံၤန့ၣ် ပဝဲပပှၤကညီန့ၣ် တကျိးတကျါမတၤဒုဘၣ်. အဃိသတးန့ၣ် ယအဲၣ်ဒိးတဲသု သုဘၣ်သးသုထံကီၢ်သုတၢ်သဘျ့န့ၣ် သုမ့ၢ်ဆီၣ်ထွဲပှၤကလုာ်ဒူၣ်လၢဃၣ်ဃၢၤလၢနသုကလုာ်ဒူၣ်မဲာ်ညါန့ၣ် သုကလုာ်ဒူၣ်န့ၣ် ထီဘိန့ၣ် ကအိၣ်လၢပှၤလီၢ်ခံလီၤ. ခီဖျိလၢပဝဲပပှၤကညီန့ၣ် အိၣ်မူဒ်န့ၣ်အါဂၤ, အိၣ်မူယဲန့ၣ်အါအဃိန့ၣ် ပပှၤကညီန့ၣ် တုၤလၢမုၢ်မဆါတနံၤ ဘၣ်တၢ်တထံၣ်ဆံးအီၤ ပှၤကညီအပိစၢ်ယဲသိးမနမမိၢ်န့ၣ် အိၣ်အဃိန့ၣ် ပပှၤကလုာ်န့ၣ် အဝဲလဲၤဖဲလဲၣ်. ခဲခဲအံၤန့ၣ် ပပှၤကလုာ်န့ၣ် ပဘၣ်ကၠီၤကဖီန့ၣ်မး ပဘၣ်ကၠီၤကဖီထီၣ် တၢ်ဂ့ၢ်စံးဘၣ်စၢ်မ့ၢ်အိၣ်နာ်က့ ပဘၣ်သးပ့ၤနီၣ်ကွံာ်, ဒီးတၢ်ဂ့ၢ်စံးဘၣ်စၢ်လၢအိၣ်န့ၣ် ကဲသိးဒီး ပမၤစၢၤကသ့လၢကျဲမနုၤလဲၣ်န့ၣ် ပကဘၣ်ဆိကမိၣ် တမ့ၢ်လၢပကဘၣ်လဲၤတဲပှၤကလုာ်ဂၤဟီဒ်န့ၣ် မၤကဲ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 , ပပှၤကလုာ်ဟီဒ်န့ၣ် တသ့တဘၣ်ဘၣ်, တဘၣ်လိၣ်တဲဘၣ်. တၢ်လၢပပှၤကလုာ်မၤတသ့ဘၣ်န့ၣ် ပကမၤစၢၤလၢကျဲမနုၤတဘိလဲၣ်န့ၣ် ပကဘၣ်ဂုာ်ကျဲးစၢး. တၢ်န့ၣ်အဝဲဒၣ် တၢ်န့ၣ်အဝဲ ပကတဲလဲၣ်, တၢ်လၢအဂ့ၤလၢပပှၤကလုာ်သ့ၣ်တဖၣ်အဂီၢ်, တမ့ၢ်လၢနပှၤကလုာ်အတၢ် အတၢ်ဂ့ၢ်စံးဘၣ်စၢ်အိၣ်ဘျီ နကဘၣ်လဲၤတဲအီၤလၢ live ခိၣ်ဘျီ နကဘၣ်ဟးလိၢ်ဟးဆီၣ်ထွဲလၢပှၤကညီ တၢ်န့ၣ်တမ့ၢ်ပှၤကညီဘၣ်. ပှၤဝဲန့ၣ်န့ၣ် သစ္စာဖောက်လံ, နကိးလၢသစ္စာဖောက်သမားန့ၣ်လံ. အဃိသတးန့ၣ် ဘၣ်ဃးဒီးတၢ်ဆီၣ်ထွဲမၤစၢၤခီဒုန့ၣ် ယအဲၣ်ဒိးဟဲတဲရှဲတဲလ့က့ၤသုဒ်န့ၣ် ပှၤကညီလၢထီၣ်ပိၢ်သမားလၢလၢဟၢယိၤကီၢ်မ့ၢ်ဂ့ၤနီၤ, ယိၤကီၢ်မ့ၢ်ဂ့ၤ, ဝဲပပှၤကလုာ်ဖဲပပှၤကလုာ်လီၤ. ပှၤဘၣ်သးတဲ ပှၤပှၤကလုာ်ဃၣ်ဃၢၤနာ်က့, ကလုာ်ဒူၣ်ဃၣ်ဃၢၤနာ်က့ ပတပာ်လၢပဒုၣ်ဒါဘၣ်. နဝါ, ပတပာ်လၢပဒုၣ်ဒါဘၣ်. ဘၣ်သးမတၤဒ်လဲၣ် ပတပာ်လၢပဒုၣ်ဒါနီတမံၤဘၣ်. ဘၣ်ဆၣ်သနာ်က့ ပပှၤကလုာ်န့ၣ် ကဘၣ်မ့ၢ်ဝဲဒၣ် အိၣ်လၢနီၣ်ဂံၢ်တၢလၢပဂီၢ် ပပှၤကလုာ်န့ၣ် ကဘၣ်မ့ၢ်ဝဲဒၣ်နီၣ်ဂံၢ်တၢလၢပဂီၢ်, တမ့ၢ်ပပှၤကလုာ်ဒူၣ်ဃၣ်ဃၢၤဘၣ်. အဃိသတးန့ၣ် ပှၤတဲလၢစကဲမူန့ၣ် ဘၣ်လဲၣ် ဘာသာခွဲခြား လူမျိုးခွဲခြား မခွဲခြားဘူး. ကိုယ့်လူမျိုးကိုယ်ပိုချစ်တာ ဘာဖြစ်လို့လဲနော်။ မ့ၢ်ဧါ, ကိုယ့်လူမျိုးကိုယ်ပိုချစ်တာ ဘာဖြစ်လို့လဲ။ ကိုယ့်သားသမီးကိုယ်ပို သူများထက်ပိုပြီး ပိုချစ်တာ ဘာဖြစ်လို့လဲ။ ဒါပဲလေ. နကွၢ်စၢ် မင်းအောင်လှိုင် အဖိသ့ၣ်န့ၣ်, ကဲသိး ဗိုလ်ချစ်သူ အဖိသ့ၣ်န့ၣ်, ကဲသိးဒီးလၢ ပှၤကညီတၢ်လဲၤခီဖျိ ပှၤကညီဘၣ်ကီဘၣ်ခဲ အကဒိးလဲၤခီဖျိ အဖိအဒံၣ်အဖိဧါ, ဒ်န့ၣ်လီၤ. ဒ်န့ၣ်လီၤ မ့ၢ်ဧါ. နအဲၣ်န ယဲပှၤတဲယၤဟၢ စကဲမူန့ၣ် အဝဲဒၣ်ဟၢ လူမျိုးခွဲခြား အစွန်းရောက် အစွန်းရောက်စရာမလိုဘူး။ ငါလူမျိုး ငါဖတမထားတာ ငါအစွန်းရောက်စရာမလိုဘူးနော်။ အစွန်းရောက်ရမှာ အဲ့ဒီသစ္စာဖောက်သမားတွေနော်။ အေး မနမိုမိုတို့ ကရင်မ ငါကရင်မ ကရင်မဆိုပြီးတော့ ကိုယ့်လူမျိုးကိုဖိနှိပ်နေတဲ့ကောင်မလိုမျိုးကတော့ ငါမပါဘူး သိလား။ အဃိန့ၣ် သုမ့ၢ်အဲၣ်ဒိးန့ၢ်သုထံကီၢ်သုတၢ်သဘျ့ တော်လှန်ရေးအောင်မြင်ချင်တယ်ဆိုရင် အလှူငွေက ဘယ်သူကလိုအပ်ဆုံးလဲဆိုတာ ကိုယ်စဉ်းစား။ ကရင်ဖြစ်ပြီးမှ ကရင်စိတ်ဓာတ်မွေးရတယ် သိလား။ အေး ငါကရင် ကရင် ကရင် ငါပြောမယ်ကွာ။ ငါကရင်မဆိုတော့ ငါကရင်ကပိုချစ်တယ် ဘာဖြစ်လို့လဲ။ တခြားတိုင်းရင်းသားလည်း ငါမုန်းမမုန်းတာ ရန်သူလည်းမထားဘူးလေနော်။ အဃိသတးန့ၣ် ဖဲ မနမို ကျမကို နပြောတယ် လူမျိုးခွဲခြားပါ။ ကျမတခါမှမခွဲခြားဘူး။ နင့်စိတ်ထဲ နင်လျှောက်ပြောနေတာ သိလား။ အဃိန့ၣ် ဘၣ်ဃးဒီးတၢ်ဆီၣ်ထွဲမၤစၢၤန့ၣ် သုမ့ၢ် ယအဲၣ်ဒိးဒုးသ့ၣ်ညါဘၣ်သးဘၣ် ကညီဖိကိးဂၤဒဲး သုလီၢ်ကီၢ် သုထံကီၢ် သုတၢ်သဘျ့ သုနီၢ်ကစၢ်တၢ်ပၢလီၤသးန့ၣ် ပှၤကညီလၢလၢဆၢထၢၣ်လၢတၢ်မ့ၢ်တၢ်တီ ပှၤကညီလၢလၢ နပှၤကညီ ဖုဘီကၠီၣ်ဟဲတဲဝဲဝံၤလံ ကမၤန့ၢ်ကရင်နိုင်ငံ ပှၤကညီကီၢ် ဗိုလ်ချုပ်နဒါမြနာ်က့ ကမၤန့ၢ်ပှၤကညီကီၢ် တမ့ၢ်ဧါ. ပှၤကညီန့ၣ် ကဘၣ်အိၣ်လၢအကီၢ် အဃိန့ၣ် ပကမၤတုၤလၢပကစၢ်အိၣ်လၢပကစၢ်ကီၢ်လီၤ. မတဂၤအစိုးရအောက်မှာ မနေဘူးနော်။ မတဂၤဟၢ ပဒိၣ်တဖုမးအဖီလာ်ပတအိၣ်ဘၣ်. ပကအိၣ်လၢပပှၤကညီပဒိၣ်အဖီလာ်လီၤ. အဃိန့ၣ် တၢ်ဂ့ၢ်တခါန့ၣ် ဟဲတဲရှဲသုစဲးဖိ ဝံၤန့ၣ် ယကဘၣ် debate လၢ အဝဲဒၣ်အဲၣ်ဒံး မံမိၢ်နီၤ, ခဲခဲန့ၣ် မနမိုမို သုကိးဝဲကိးလၢမမိၢ်တဂၤန့ၣ် ယဆီတလဲန့ၢ်အမံၤလံနီၤ, ယဆီတလဲန့ၢ်အမံၤလံ. အမံၤလၢအသီန့ၣ် တမ့ၢ်မမိၢ်လၢၤဘၣ်နီၤ, မိၢ်ဒုကပၤ, ယယုၢ်န့ၢ်က့ၤအမံၤလၢ မံမိၢ်လဲၣ်နီၤ, သူ ဘၣ်မနုၤအဃိသးလၢယစံၢ်န့ၢ်အမံၤလၢမံမိၢ်လဲၣ်လဲၣ်န့ၣ်သ့ၣ်ညါ, ပှၤကညီတမၤပှၤကညီတၢ်မၤဘၣ်, ပှၤကညီမၤပယီၤတၢ်မၤ, ပှၤကညီလဲၤန့ၢ်ပယီၤအကျဲ, အိးထီၣ်န့ၢ်ပယီၤအကျဲ, အဃိသတးန့ၣ် မံမိၢ်လဲၣ်လို့ နာမည်ပြောထားတယ်နော်. အဲ့ဒီ နင်တို့ခေါ်ခေါ်နေတဲ့ မမိုး မမိုးပါနော်. အေး မံမိၢ်လဲၣ်တော့ ကျမပြန်ခေါ်တယ်, သူ့အဖေနာမည်ပါအောင် ငါခေါ်ပေးတယ် သိလား. သူ့အဖေနာမည်ပါအောင် ငါခေါ်ပေးတာနော်. သူနဲ့ debate လုပ်မယ်. လမ်းမှားတာကိုယ်မသိ, သူများမှားတာကိုလိုက်ပြော, လျှောက်ပြောနော်. ကိုယ့်ကိုယ်ကိုယ်ကတော့ အထင်ကြီး, ဘာမှမဟုတ်ဘူး. ထောက်ပို့လုပ်တာ, နင်ကဘာမို့လို့လဲ မမိုး, ဟမ်? ထောက်ပို့နေရာ ထောက်ပို့မနေ, ဘာကိုဘာမှမသိ. ဒီလူ လူလေး, ဒီလူ လူညာ, ဒါငါ့ကိစ္စမဟုတ်ဘူး. ငါ့ကိစ္စ ငါ့ကရင်တွေကိစ္စနော်. ငါ့ကိစ္စ ငါ့ကရင်တွေကိစ္စ. ငါ့ကရင်ကိုစော်ကားတယ်ဆိုရင် ငါ့ရန်သူပဲနော်. ဒီကရင်မ စစ်ကောင်စီ ငါတို့လာစော်ကားတာ ဒါတော့ဘာမှမဖြစ်ဘူး. အခုက ကရင်မ ကရင်မ ကိုယ့်ကိုယ်ကို ကရင်မကို ခေါ်ပြီးတော့ ဘာကရင်စစ်တပ်မှ မရှိတဲ့ဟာမ နော်။ အေး လိုအပ်တာ အရင်ကဆိုရင် နင့်ကိုယ်နင် ပြန်စဉ်းစားကြည့်စမ်း မမိုးနော်။ မိမိုးလှိုင် နင့်ကိုယ်နင် ပြန်စဉ်းစားကြည့်။ အရင်ကဆိုရင် ငါပိုက်ဆံတလောက်လိုတယ်ဆိုရင် သူများ အလှူငွေပေးလိုက်တယ်၊ သူများကူညီတယ်။ ဒါရိုက်ပဲ မဟုတ်လား။ အခုကနင် ဘာဖြစ်သွားတာလဲ။ ဒီပိုက်ဆံ 4 သန်းတောင်မှ မပြည့်သေးဘူးဆိုတော့ နင့်ကိုယ်နင် ပြန်စဉ်းစားပေါ့။ ငါလှူငွေ ငါလှူခံတာ ငါဘယ်လိုဖြစ်သွားပြီလဲဆိုတာ ကိုယ့်ကိုယ်ကို ပြန်စဉ်းစား သိလား။ နော်။ အရင်ကဆိုရင် ငါဒီငွေကိုလိုတယ် ဘယ်သူ့အကြောင်း ဘယ်သူ့အကြောင်းဆိုပြီးတော့ ခဏလေးပဲ ပိုက်ဆံပြည့်ပြီ။ အခုက ဘယ်နှစ်ရက်ရှိပြီလဲ မပြည့်ဘူး။ အေး ကိုယ့်ကိုယ်ကို ပြန်စဉ်းစား။ ငါလုပ်တာ မှားလား မှန်လားဆိုတာ နင်ပြန်စဉ်းစား သိလား။ အလှူခံထားတဲ့ ဘတ်ငွေ 4 သန်း လိုအပ် အခုလိုအပ်တာတော့ 2 သန်းနဲ့ 6 အဲ့ဒီလိုအပ်တဲ့ပိုက်ဆံလဲ နင် 5 ပတ် 6 ပတ်လောက် စောင့်ရမယ် သိလား။ ဆရာဦးကျော်သူ နံပါတ် အခုမှ ဆရာဦးကျော်သူကတော့ နင့်ရဲ့အဖေလေ။ နင့်လင်ငယ်လား မသိဘူး။ နင့်ရဲ့အဖေလား မသိဘူး။ မျက်နှာလည်း စုတ်ဟ ညစ်ပတ်နေတာပဲ စကားပြောတဲ့အချိန်မှာနော်။ နင့်အဖေ ဦးကျော်သူကလေ မင်းအွန်လိုင်းခွေး နင်က မမသိတာ ဦးနှောက်မှမရှိတာ။ ဦးနှောက်ရှိတဲ့ကောင်မဆိုရင်လေ ဒီလိုဦးကျော်သူလူမျိုးက နင့်ထီကြီးမှာမဟုတ်ဘူး သိလား။ ပြန်စဉ်းစား နင့်ကိုယ်နင်။ ကိုယ်ကလိမ်ပြီဆိုပြီးတော့ နဲကွဲးန့ၢ်ယလံၤခါ ယဖးတဘၣ်ဘၣ်နီၤ။ နဘၣ်ကွဲးန့ၢ်လၢကိၤလၤဝါကျိာ်, နကွဲးထီၣ်ခိပှၤကညီခါ ယဖးတဘၣ်ဘၣ်. မ့မညါပြောလေ, ဘာလုပ်နေတာလဲ. ပြည်ထောင်စုစိတ်ဓာတ်မွေးပြီးတော့ ပြည်ထောင်စုလမ်းစဉ်နဲ့သွားတယ်။ တချို့ကတော့ ငါကရင်မကရင်ပဲ ကရင်နိုင်ငံလုပ်မယ် ကရင်နိုင်ငံလုပ်မယ်။ အခုအစတုန်းက ဒီကော်သူလေးစစ်ဦးစီးချုပ် ဗိုလ်ချုပ်နယ်သားများတို့ပဲ အောင် ကရင်နိုင်ငံယူပါပေါ့နော် သူတို့တွေက။ အခုဒီနေ့စာတစ်စောင်ထွက်လာတယ်ပေါ့နော်။ KNU ဘက်ကလည်း ကရင်နိုင်ငံယူမယ်တဲ့နော်။ သူတို့ပါးစပ်ပြမှာ ကရင်နိုင်ငံယူမယ်တဲ့ ကရင်လူငယ်တွေက ဘာညာဘာညာတဲ့။ ခဏလေး ငါ့ဆီမှာလာလှူပေးတဲ့ ပြည်သူလူထုအများအပြား အသန်းသန်းနဲ့ရှိတယ်နော်။ ကရင်နိုင်ငံလိုချင်တဲ့ ကရင် အမမွေးရလူစင်တွေ မရှိဘူး။ အေး မရှိဘူးဆိုတော့လည်း နင့်နောက်သူတို့လိုက်မှာပေါ့ မဟုတ်ဘူးလား။ ငါတို့နဲ့မဆိုင်ဘူးလေ။ ငါတို့ KNU လား KTLA KNU ကတခုပဲနော်။ KTLA တို့ KNLA ကဒါစစ်နဲ့ပတ်သက်တယ်နော်။ ငါတို့ ကရင်နိုင်ငံယူတာ ဘာဖြစ်လဲ။ နင့်ဆီမှာလူလာ နင်လူခံတဲ့လူကလေ ကရင်နိုင်ငံမလိုချင်ဘူးဆို နင့်နောက်မှာသူလိုက်မှာပေါ့ မဟုတ်ဘူးလား။ ရှင်းရှင်းပဲလေ။ ဘာမှဝေဖန်စရာမလိုဘူးလေ။ နင့်ကိုယ်နင်က ကရင်မှာ ကရင်ဘာတွေခံစားရလဲဆိုတာ နင်မှမသိနော်။ အေး နင်တို့လိုလူမျိုးပဲ PDF ကလေးတို့လူမျိုးပဲ နည်းနည်းပဲ ဒုက္ခခံခဲ့ရတယ်ဆိုရင် နင်တို့လိုက်တဲ့ federal လား NUG အောက်မှာလား နေနိုင်တယ်။ အခုက ငါတို့ဒုက္ခရောက်တာ 74 နှစ်ကျော်နော်။ ငါတို့ စစ်ပြေးလည်းရှောင်ရတယ်။ ဒုက္ခမျိုးမျိုးရောက်တယ်။ ဒုက္ခသည်မှာလည်းနေရတယ်။ ငါတို့ကရင်တွေနော် ကရင် ကရင် နင်ကကရင်ဖြစ်ပြီးတော့ ကရင်လည်းခံစားချက်ကိုမှ နင်နားမလည်တာ သိလား။ ကရင်နဲ့ခံစားချက်နားလည်မယ်ဆိုရင် နင်ဒီလိုစကားမျိုးမပြောဘူး မမိုး သိလား။ နင်ကရော ဒုက္ခသည်မှာနေဘူးလား မနေဘူးဘူး။ စစ်ဘေးရှောင်တာကရော နင်ရှောင်ဘူးလား မရှောင်ဘူးဘူး။ ဒါကြောင့်မလို့ နင်ဘာကိုဘာမှမသိတာနော်။ နင်ဘာကိုဘာမှမသိတာ သိလား။ နင်ငါတို့ကရင် ဒုက္ခသည်မှာနေကြည့် ဒုက္ခရောက်တဲ့ကရင်တွေ နင်သူတို့လိုမျိုး ပြေးကြည့်။ နင်ဒီလိုစကားမျိုး ပြောမရဲဘူးနော်။ နင်ဒီလိုစကားမျိုး လုံးဝပြောမရဲဘူး။ ဘာလဲ ကရင်မ ကရင်မဆိုပြီးတော့လေ စစ်ကတော့ မင်းအောင်လှိုင်စစ် သိလား။ အာဏာရှင်မ လူအများအပြား မမိုးဆီမှာ လာပြီး ထောက်ပံ့ပေးတာ ဒီနှစ်နှစ်ကျော်ထဲမှာပေါ့နော်။ ကရင်နိုင်ငံလိုချင်တယ် မမိုး ဘယ်သူမှမလိုချင်ဘူးနော်။ အေး မလိုချင်ဘူးဆိုရင်လည်း ပြီးတာပဲလေ။ ဝေဖန်စရာမလိုဘူးလေ ငါတို့ကို။ နင်က ကရင်မ မဟုတ်တော့တာ။ နင်က မင်းအောင်လှိုင်သမီး။ နင်က မင်းအောင်လှိုင်သမီးဆိုတော့ အဲ့ဒီဦးကျော်သူနဲ့ နော်၊ အဲ့ဒီဦးကျော်သူနဲ့ နင်လိုက်သွား။ အဲ့ဒီဗမာအာဏာရှင်ကြီး ဦးကျော်သူနဲ့ နင်လိုက်သွားမယ်ဆိုရင်လေ နင်က ကရင်မဟုတ်တော့ဘူး။ ဒါကြောင့်မလို့ နင်က ကရင်မ ကရင်မ ကိုယ့်ကိုယ်ကို မခေါ်နဲ့တော့။ ငါတို့ရှက်တယ် သိလား။ နင်လေ ဘာကိုဘာမှမသိဘူး။ ငါတည့်တည့်ပြောတယ်နော်။ နင်က နင့်ယောက်ျား နင့်ကို ဖောက်ပြန်မယ် ပြီးတော့ ပစ်မယ်ဆိုရင် နင်က အဲ့ဒီ Australia မှာ ဘာမှလုပ်လို့မတတ်ဘူး သိလား။ နင့်ကိုယ်နင် ထင်မကြီးနဲ့။ အဲ့ဒီဒုက္ခသည် နင်ငါ့ကိုပြောတယ်လေ။ ဒုက္ခသည်မှာပဲ ကြီးလာတယ် နင်ငါ့ကို ထင်သေးတယ် မဟုတ်လား။ အေး ဒုက္ခသည်မှာ ကြီးလာတဲ့ကလေး။ ငါတော့ အမေရိကန်ရောက်တာ ကြာပြီနော် ကြာပြီ။ 16 နှစ်ကတည်းက ကျမရောက်တာနော်။ အခု ဒုက္ခသည်နေတဲ့ကလေးတွေကနော် နင်အင်္ဂလိပ် နင်တလောက်အင်္ဂလိပ်တတ်တဲ့ အင်္ဂလိပ်ကလေ ဒုက္ခသည်နေတဲ့ ကရင်ကလေးတွေတောင်မှ နင်ပြန်လို့မရဘူး သိလား။ နင့်ကိုယ်နင်သိပြီ အထင်မကြီးနဲ့နော်။ နင်ပြန်လို့မရဘူး။ လူတစ်ယောက်ဆိုတာ ကိုယ့်ကိုယ်ကို အထင်ကြီးမယ်ဆိုရင် သူများထက်ပိုထက်မြင့်အောင် လုပ်ရတယ်နော်။ သူများဒီမှာပြော ယုံလိုက် ဟိုမှာပြော ယုံလိုက်။ ရာသူတော်မှ လာပြောတာ နင်ယုံတယ်ဆိုတာလေ နင့်ဦးနှောက်မကောင်းလို့နော်။ နင့်ဦးနှောက် လုံးဝမကောင်းတော့ဘူး။ ကိုယ့်လူမျိုးတစ်ခုလုံးကို မင်းအောင်လှိုင်အောက်မှာ နေချင်တဲ့ကောင်မ။ ငါတို့ကရင်ပြည်နယ်ယူတာ ဘာဖြစ်လို့လဲ။ နင်မယူချင်ဘူးဆိုရင် မင်းအောင်လှိုင်နောက်မှာ နင်လိုက်သွား။ နင်ဦးကျော်သူနောက်မှာ လိုက်သွား သိလား။ ငါတို့နဲ့ မပတ်သက်တော့ဘူးဆိုရင် ငါတို့ဝေဖန်စရာမလိုဘူးနော်။ ဝေဖန်စရာမလိုဘူး။ ငါတို့ကရင်တွေကလေ အဲ့ဒီတော်လှန်ရေးလို့လား လွတ်လပ်ရေးလိုချင်လို့ ကိုယ့်ကိုယ်ကို အုပ်ချုပ်နိုင်အောင် လုပ်ချင်လို့ ငါတို့ အချိန်အများကြီးကုန် အသက်အများကြီးပေးနော်။ အခုမှ အဲ့ဒီ NUG လား မင်းအောင်လှိုင်အောက်မှာလား ပြန်နေရမယ်ဆိုတာ မဖြစ်နိုင်တဲ့ကိစ္စ သိလား။ မကူညီချင်တော့ဘူး။ ငါကရင်လူမျိုးမဟုတ်တော့ဘူး။ NUG တွေဘာတွေ နင်လုပ် ငါတို့နဲ့မဆိုင်ဘူး။ ဒါပေမဲ့ ငါတို့ကရင်တွေကို စော်ကားစရာမလိုဘူးနော်။ ကိုယ့်ကိုယ်ကို အထင်ကြီး ဘာကိုဘာမှမသိ။ ကိုယ့်ကရင်သမိုင်း ကိုယ့်ကရင် ဘယ်လောက်ထိ ဒုက္ခရောက်ရလဲဆိုတာ အဲ့ဒီအာဏာရှင်ရဲ့အောက်မှာ ငါတို့နေလာတာ ငါတို့ကရင်တွေ နင်မှမခံစားဖူးတာ။ ငါတို့ခံစားဖူးတယ်နော်။ ဗမာဆိုတာ ဗမာပဲ ကျမပြောခဲ့တယ်နော်။ ဟုတ်တယ်မဟုတ်လား။ ကျမပြောခဲ့တယ် ဗမာဆိုတာ ဗမာပဲ။ ငါတို့ကရင်ဖျက်ဆီးတာ အဲ့ဒီဗမာ ငါတို့ပြည်မှာလာလို့ ငါတို့ကရင် ယဉ်ကျေးမှုလား အကုန်လုံးကိုဖျက်ဆီးတာ ငါပြောရဲတယ်နော်။ ကောင်းတဲ့ ကျမဒီလိုမျိုးစကားပြောတာ ကောင်းတဲ့ဗမာဆိုရင် ကျမကိုမုန်းဘူး။ မကောင်းတဲ့ဗမာဆိုရင် ကျမကိုမုန်းရင်မုန်းမယ်။ မုန်းလိုက်။ အမုန်းခံမယ် အဆဲခံမယ်နော်။ ငါလူမျိုးကိုထိရတော့ ငါဘယ်တော့မှမခံနိုင်ဘူး။ အဲ့ဒီ PDF က ကျမကိုမုန်းရင်မုန်းလိုက်။ ဘာမှမဖြစ်ဘူး။ ကျမဘာဖြစ်လို့ဒီလိုစကားမျိုးပြောရတာလဲဆိုတာ နင်တို့အစကနေ ပြန်ရှာကြည့်။ ကျမစကားပြောဖူးလား ဒီလိုမျိုး။ ဗမာ ဗမာ ကျမခေါ်ဖူးလား။ မခေါ်ဖူးဘူးနော်။ ဒီမှာမှမို့ ကိုယ့်ကိုယ်ကို ရောင်းစားရင်ရောင်းစား။ ငါတို့လူမျိုးကတော့လေ နင်ရောင်းစားမရဘူး သိလား။ ငါတို့က အခုက နင်ကလေ ကရင်လူမျိုးဘယ်လောက်ထိတိုးတက်လဲဆိုတာ နင်မှမသိတာ။ ဘာဖြစ်လို့လဲဆိုတော့ နင်က ကရင်လူမျိုးတွေကို ကရင်လူမျိုးဘယ်လိုမျိုးလုပ်လဲ ကရင်တွေဘာတွေလုပ်လဲ ဘယ်နိုင်ငံနေလဲဆိုတာ နင်မှမစုံစမ်းတာ။ နင်စုံစမ်းတာ နင့်ရဲ့မင်းအောင်လှိုင်မကျဆုံးအောင် နင်လုပ်နေတာ သိလားနော်။ နင်အလှူခံကတည်းက ငါတို့ KTLA အတွက် နင်အလှူခံကတည်းက ငါတို့ခေါင်းဆောင်တွေ ငါတို့ ဗိုလ်ဟဲစ့ဝါတို့နော် ဗိုလ်ဟဲခွံတို့ နာမည်နဲ့တင်လို့ သူများဟိုလှူတာနော်။ နင့်ကိုယ်နဲ့ သူများလှူတာမဟုတ်ဘူး။ No, I'm not stopping. I'm gonna talk more about it. နော် ဒုက္ခသည်မှာလေ ကလေးတစ်ယောက်ပဲ နင့်ကို ငါပေးလိုက်မယ် သိလား။ နင် English နင်တော့မှ English နဲ့ ဘယ်လောက် ငါယောက်ျား English ဆိုတော့ သိလား။ ကိုယ့်ကိုယ်ကို အထင်မကြီးနဲ့။ ငါတို့လည်း ယူလို့ရတယ်နော်။ ယူချင်တယ် ယူလို့ရတယ်။ ငါတို့က အမျိုးမပြုတ်ချင်ဘူး သိလား။ သစ္စာဖောက်မ တဲ့ ပြည်ထောင်စု ဒီမိုကရေစီနိုင်ငံ ဖက်ဒရယ်နိုင်ငံပဲ သူများလိုချင်တယ်နော်။ စစ်မှန်တဲ့ ပြည်ထောင်စု ဒီမိုကရေစီ ဖက်ဒရယ်နိုင်ငံဆိုတာ ဒီမိုကရေစီ ပြည်ထောင်စု ဖက်ဒရယ်နိုင်ငံဆိုတာ အာဏာရှင် ကျဆုံးသွားလို့ရှိရင် ကိုယ့်ရဲ့ပြည်နယ်ကို ကိုယ်ကိုယ်ပိုင် ထိန်းချုပ်လို့ရတယ်။ နင်က ဘာမှမသိတာ လွယ်လွယ်လေး ဒီလိုမျိုး ပြောလို့ရတာပေါ့။ နင်က ဒီလိုမျိုး လွယ်လွယ်လေး ပြောလို့ရတာပေါ့။ နင်က ဖက်ဒရယ်ပြည်ထောင်စု ဘာတွေ အနောက်မှာ နင်ဘာမှမသိတာ။ နင်က နိုင်ငံရေး တစ်ခါမှ မလုပ်ဖူးတာ။ နင်လွယ်လွယ်လေးပဲ နင်ထင်မှာပေါ့။ ဦးနှောက်မရှိတဲ့ကောင်မ၊ ကိုယ့်လူမျိုး ရောင်းစားတဲ့ကောင်မ။ ကိုယ်ပိုင်ထိန်းချုပ်လို့ရတယ်။ ဒါပေမဲ့ ခွဲထွက်ပြီးတော့ နိုင်ငံထူထောင်မယ်ဆိုတာ မရဘူး။ နိုင်ငံဆိုတာ ငါတို့ကရင်နိုင်ငံက ဟိုးအရင်က ရှိထားပြီးသား။ နင်က နင့်ကရင်နိုင်ငံ ရှိလား မရှိဘူးလားမှ နင်မှမသိတာနော်။ နင်ထင်တာ အဲ့ဒီ ဗမာပြည်မှာ ဗမာပြည်တစ်ခုပဲ ရှိတာလား။ နင်တို့ထင်တာလား။ ကရင်ပြည်ရှိတယ်။ ဘယ်သူလုယူသွားလဲ နင်ပြောစမ်း။ နင်ကလေ ကော့တူးလ့ၤကျော တစ်ခါမှ မနေဖူးတော့ နင်ဘာကို ဘာမှမသိတာ။ ကရင်လူမျိုးတွေကို ကရင်အကြောင်းတွေ အကုန်လုံး နင်မသိဘူး။ နင်လျှောက်ပြောနေတာပဲနော်။ ကရင်နိုင်ငံ ကရင်နိုင်ငံ ဗမာနိုင်ငံ ဗမာနိုင်ငံ လွတ်လပ်ရေးရခဲ့ဆို အုပ်ချုပ် ဘယ်လိုမျိုး အုပ်ချုပ်လဲ အုပ်ချုပ် ငါတို့နဲ့မဆိုင်ဘူး။ ငါတို့နဲ့ဆိုင်တာ ကရင်ပြည် ဒါပဲနော်။ ခွဲလို့ရတာပေါ့။ ငါတို့ပြည်က သူများလုထားတာလေ။ လွတ်လပ်ရေးရတဲ့အချိန်မှာ ငါတို့လက်ပေါ်မှာ ပြန်လာရမှာပေါ့ မဟုတ်ဘူးလား။ ငါတို့ ချိန်ထုတ်လို့ရပါတယ်။ အခုက ငါတို့ကရင်လူမျိုးတွေကနော်၊ ငါတို့ကရင်လူမျိုးတွေက ဘယ်လောက်ထိ တိုးတက်လဲဆိုတာ ဒါနင်လိုက်ပြီးတော့ စုံစမ်း သိလား။ စုံစမ်း ကိုယ့်လူမျိုးနော်၊ ကိုယ့်အကြောင်းတွေ ကိုယ့်လူမျိုးအကြောင်းတွေ ကိုယ်စုံစမ်း သိလား။ ကိုယ်စုံစမ်း။ ကိုယ့်လူမျိုးကို ဘာမှမသိနားမလည်ဘူးဆိုတော့ မထင်နဲ့။ နင့်လိုလူမျိုး မဟုတ်ဘူးနော်။ အင်္ဂလိပ်နဲ့ ရပြီးတော့လေ ငါတတ်တယ် ငါအကုန်လုံးသိတယ်ဆိုတော့ မထင်နဲ့ သိလား။ လုပ်မယ်ဆိုရင် မြန်မာပြည်ကြီးထဲမှာ တိုင်းရင်းသားပေါင်းစုံရှိတယ်လေ။ လူမျိုးပေါင်းစုံရှိတယ်လေ။ ကရင်တစ်ခုမှမဟုတ်တာ၊ ဗမာတစ်ခုမှမဟုတ်တာ။ ဒီမြန်မာပြည်ကြီးက အားလုံးတွေရဲ့နိုင်ငံလေ။ အားလုံး ပြည်သူလူ နင်ထင်တာ တိုင်းရင်းသားအကုန်လုံးက federal အဲ့ဒီ NUG အောက်မှာ နေချင်တယ်လို့ နင်ထင်တယ်လို့လား။ အကုန်လုံးလို့ နင်ထင်တယ်လို့လား။ မထင်နဲ့နော်။ အခုက နင်လုပ်နေတာ နင်ပြောတယ် ငါကဘာလဲ တစ်ဖက်ပိတ်၊ ငါတစ်ဖက်ပိတ်ဆိုရင် နင်နှစ်ဖက်ပိတ်ပြီ။ နင်အသုံးချခံရပြီနော်။ နော် တိုင်းရင်းသားတွေရဲ့နိုင်ငံလေ။ ဘယ်လိုမျိုး နင့်နိုင်ငံ ငါ့နိုင်ငံ ခွဲပြီးတော့ လုပ်မှာလဲ ဟုတ်လား။ နင်ဘာ နင်ကလေ ဘာတွေလာပြောနေတာလဲမသိ။ တိုင်းရင်းသားနိုင်ငံဆိုတာ ငါတို့သိတယ်။ ဒါပေမဲ့ လွတ်လပ်ရေးရတဲ့အချိန်ဆိုရင် သူ့နိုင်ငံ ကိုယ့်နိုင်ငံ ဒါကတော့လေ ငါတို့ မစဉ်းစားနဲ့ဦးနော်။ မမို့ မစဉ်းစားနဲ့။ ဒါတွေက အကြာကြီးကြာသေးတယ်။ နိုင်ငံရေးလုပ်တဲ့လူက ဆက်လုပ်မယ်။ ငါတို့အလုပ်မဟုတ်ဘူး။ ငါတို့ဝေဖန်စရာမလိုဘူး။ ဒါတွေက ငါတို့သိမှမသိတာနော်။ အဲ့ဒါလူကြီးတဲ့ကိစ္စ၊ နိုင်ငံရေးလုပ်တဲ့လူကိစ္စ၊ ငါတို့ကိစ္စမဟုတ်ဘူးနော်။ တိုင်းရင်းသားအကုန်လုံး စကားပြောရမယ့်ကိစ္စ သိလား။ ဘာကိုဘာမှမသိနားမလည်။ နင်ပြောတဲ့စကားထဲမှာလေ တစ်ခုမှလည်း နင်နိုင်ငံရေးနားလည်တဲ့ဟာ မပါဘူး။ အဲ့ဒီနိုင်ငံသေးသေးလေးနဲ့ ဟိုခွဲမယ် ဒီခွဲမယ် မရှက်ကြဘူးလား နင်တို့အခု ငါတို့ရှက်ရမှာမဟုတ်ဘူး မင်းမိုးလှိုင်နော် ငါတို့ရှက်ရမှာမဟုတ်ဘူး ရှက်ရမှာနင် ကိုယ့်ပြည်ရှိတယ် ကိုယ့်နိုင်ငံရှိရဲ့သားနဲ့ ကိုယ်မသိဘူးဆိုတာ နင်ရှက်ရမှာနင် ငါတို့လုံးဝမဟုတ်ဘူးနော် ဟို KNU လည်း ကရင်နိုင်ငံယူမယ် ဟို ကော်သူလေး စစ်ဦးစီးချုပ်လည်း ဟို အခု သမ္မတဖြစ်ပြီ ကရင်နိုင်ငံယူမယ် နင်တို့နှစ်ဖွဲ့စလုံးတော့မှ နင်တို့စကားမပြောကြဘူး ငါတို့ကလေ ငါတို့ကရင်တွေကလေ မမိုး နင်ကလေ ကရင်ဖြစ်ပြီးတော့ ကရင်အကြောင်းမသိတဲ့တလူပဲ ငါပြောပြမယ် ငါတို့ကရင်တွေကလေ ဒီလိုပဲနော် အမြဲပဲ အမြဲတမ်းပဲ ဒီလိုမျိုးဖြစ်လာတယ် 74 နှစ်နော် 74 နှစ်အကြာမှာ ငါတို့တော်လှန်ရေးလုပ်တာ ဒီလိုပဲ နှစ်ဖွဲ့လား သုံးဖွဲ့လား လေးဖွဲ့လား ငါးဖွဲ့လား လွတ်လပ်ရေးရတဲ့အချိန်ဆိုရင် ကရင်က ကရင်ပဲ စကားပြန်ပြောမှာပဲ ဒါနင်ဝေဖန်စရာမလို သိလားနော် ငါတို့စကားမပြောလဲလေ ငါတို့ရဲ့ ဟို လိုချင်တာကို အတူတူပဲ အဲ့ဒီ နော် နင်တို့စကားပြောကြဘူး နင်တို့မတက်ကြဘူး နောက်ပြီးတော့လည်း ကရင်ပြည်နယ်မှာရှိတဲ့မြို့တွေလည်း နင်တို့မသိမ်းပေးရသေးဘူး ငါတို့မ တစ်မြို့မှသိမ်းလို့မရဘူး ပြောလိုက်စမ်းနေ ကရင်နိုင်ငံစကားပြောလာတယ် အခု စစ်ခွေးလည်းမသေသေးဘူး တိုက်ရတဲ့လူငယ်တွေ PDF လည်းအားမနာ အားနာစရာလိုလား ငါတို့လည်းတက်တာပဲလေ အဲ့ဒီနင်ရဲ့ PDF ကို တိုက်နေအောင် ဘယ်သူလုပ်ပေးလဲ ဒါနင်ပြန်စဉ်းစားစမ်း အေး ငါတို့ကရင်တွေ လုပ်မပေးဘူးဆိုရင် သူတို့ဒီလောက်ထိ မြို့တွေဘာတွေ တက်လို့ရမယ်လို့ နင်ထင်နေလို့လား နင်ထင်နေလို့လား ဟမ် ငါတို့ကရင်တွေက ဘာမြို့မှမသိမ်းဘူး ငါတို့ကရင်တွေကလေ အနှစ် 90 ကျော် အသက်ပေးလာတာနော် စစ်ဘေးရှောင်တာ သိလား နင်တို့ PDF တွေက နှစ်နှစ်ပဲရှိသေးတယ် ဒီလောက်ထိ နင်နာစရာမလိုဘူးနော် ဒီလောက်ထိ နင်နာစရာမလိုဘူး ကိုယ်နာရမှာ ကိုယ့်လူမျိုးကို ဒုက္ခပဲ ကိုယ့်လူမျိုးကို ဘယ်လိုခံစားရတော့ နင်နာရမှာ အခုက နင် သူများကို နင်လိုက်ပြီး ဟို ခံစားနေတယ် ဟမ် ဘာကရင်မလဲ ဟမ် ဗမာမ မင်းအောင်လှိုင်သမီး မင်းမိုးလှိုင် နိုင်ငံရေးလုပ်မယ်ဆိုရင် နိုင်ငံရေးအကြောင်းသိရတယ် သိလား နင်ဒီလိုမျိုးစကားပြော နင်မရှက်ဘူးလား နိုင်ငံရေးတစ်ခုမှမပါ နင်ပြောနေတာ ဒါဝေဖန်မှုနော် ဒါဝေဖန်မှု သိလား ငါတို့ကရင်တွေကလေ ဘာပဲယူယူ နင်မဝေဖန်ချင်တော့ဘူးဆို နင်ဝေဖန်စရာမလိုဘူး နင်က အော် နင်ဒီလိုမျိုးပြောတာ အော် ငါတို့ကအစုအများကြီးဆိုတော့ ဟာတော့ ဘာလဲ KTLA လား KNLA လား KNDO လား DKBA လား ငါတို့ကအများကြီးရှိတယ်ဆို နင်ပြောတာ ဟုတ်တယ် ငါနင့်ကိုပြောလိုက်မယ် နင်ရဲ့ PDF တွေရော ဘယ်ဟာ how many group ဟမ် ဘယ်စုလဲ ဘိုနဂါးလည်း နင်တို့မထောက်ခံ NUG မထောက်ခံဘူးလေ မဟုတ်ဘူးလား ဒါနစုမဟုတ်ဘူးလား နင်ပြောလိုက်စမ်းငါ့ကို အေး ဒါဆိုရင် နင်တော်လှန်ရေးအောင်မြင်ပြီ နွေဦးတော်လှန်ရေး နင်အောင်မြင်ပြီ လွတ်လပ်ရေးရပြီ အဲ့ဒီဘိုနဂါးကို နင်တို့ အဲ့ဒီ NUG မှာ မထောက်ခံဘူးဆိုရင် နင်တို့လည်း အချင်းချင်း ရန်ပြန်ဖြစ်တာပဲ ဟုတ်တယ်မဟုတ်လား ဒီလိုပဲ သူများကိုဝေဖန်ရင် ကိုယ့်ကိုယ်ကိုပြန်ကြည့်ရတယ် အခုကနိုင်ငံရေးလုပ်တဲ့အချိန် အခုကသူများစစ်တက်တဲ့အချိန်နော် နင်သွေးခွဲစရာမလိုဘူး သိလား နင်သွေးခွဲစရာမလိုတာ နင့်ကိုနင်ထင်ကြည့်ပြီးတော့ အဲ့နွေဦးတော်လှန်ရေး နွေဦးတော်လှန်ရေး အဲ့ဒီနွေဦးတော်လှန်ရေးမှာ နင့်ကိုအကုန်လုံးထောက်ခံနေလို့လား နင်ပြောစမ်းငါ့ကို ဘာကိုဘာမှမသိ ဘာ education မှမသိ political တစ်ခုမှမသိ ကိုယ့်လူမျိုး politics တော့မှမသိ ငါတို့ရှက်ရမှာမဟုတ်ဘူး နင်ရှက်ရမှာ သိလား အဲ့မှာတိုက်နေရတဲ့စစ်ခွေးတွေကို အာဏာရှင်နဲ့ကျဆုံးဖို့တိုက်နေတဲ့လူငယ်တွေကိုလည်းအားမနာ ကရင်နိုင်ငံယူမယ်စသည်ထုတ်ပြန်တယ် စောင့်ရှောက်စရာမရှိဘူးလား ဒါမေးကြည့်ချင်တယ် အေး စောင့်ရှောက်စရာမရှိဘူး ငါတို့လိုချင်တာ ငါတို့ဖော်ပြတာလေ ဟုတ်တယ်မဟုတ်လား ငါတို့ အဲ့ဒီ KNU စာထုတ်တာ နိုင်ငံလိုချင်တာဆိုတာ ပြည်သူ ပါလို့ သူတို့ထုတ်တာ သူတို့ရဲရဲထုတ်ရဲတာ ငါကျေနပ်တယ် သိလား။ ဒါမှငါတို့ခေါင်းဆောင် သိလား။ နင့်လိုလူမျိုး ဟိုမှာ နင့်လိုကောင်မမျိုးလေ ပြောလိုက်မယ် သိလား။ ကိုယ့်လူမျိုးကို ကိုယ်အထင်မကြီးတဲ့ကောင်မလေ သစ္စာဖောက်မဆိုတာ နင့်လိုလူမျိုးလေ အလကားပဲ။ တန်ဖိုးလည်းမရှိ ဘာကိုမှမရှိ။ နင်ထင်တာ အဲ့ဒီ ဘာလဲ နွေဦးတော်လှန်ရေးအောင်မြင်မယ်ဆိုရင် ငါဗိုလ်ဖြစ်မယ် ငါအစိုးရဖြစ်မယ်လို့ သူများတင်မယ်လို့ နင့်ကိုသူများအစိုးရလို့တင်မယ်လို့ နင်ထင်တယ်လို့လား။ ကိုယ့်ကိုယ်အထင်မကြီးနဲ့။ နင်ကလေ trash ပဲ။ သူများ အဲ့ဒီအမှိုက်ပုံးထဲမှာပဲ သူများထည့်မယ် သိလား။ အမှိုက်ပုံးထဲမှာပဲ သူများထည့်မယ်။ နင့်ကိုနင်မသိလို့နော်။ အသုံးချခံရတယ်လေ သူ့ကို နင့်ကိုနင်မသိလို့ သိလား။ နင့်အဖေဦးကျော်သူကဘယ်သူလဲ။ ဗမာနော်။ မင်းအောင်လှိုင်အလုပ်ကိုလုပ်ပေးနေတဲ့ဗမာနော်။ ကြိုက်တယ်မဟုတ်လား။ ကြိုက်တာပေါ့။ အမှန်တည်းပြောနေတာလေ။ People Spring နော်။ ဒီနေ့ People Spring အကောင့်မှာနော်၊ People Spring Media အကောင့်မှာတင်ထားတာ KNU စာ ကရင်နိုင်ငံယူမယ်၊ ကရင်နိုင်ငံ အမလေး ကရင်နိုင်ငံမှ ကရင်နိုင်ငံဖြစ်နေတာ။ ဟုတ်တယ်။ စစ်ခွေးလည်းမသေ၊ အာဏာရှင်လည်းမကျဆုံးနော်။ ကရင်ပြည်နယ်မှာ ဟိုရွာဒီရွာ၊ ဟိုမြို့ဒီမြို့၊ မြို့ကြီးမြို့သေး တစ်မြို့မှသိမ်းလို့မရသေးဘူး။ ဟုတ်တယ်။ ပြည်သူလူထုတွေက စစ်ဘေးရှောင်နေရတယ်။ ခေါင်းဆောင်တွေကျတော့ နေရာဝင်လုနေကြတယ်။ ဟမ်၊ ငါသမ္မတဖြစ်မယ်၊ ငါသမ္မတဖြစ်မယ်၊ ငါအစိုးရဖြစ်မယ်၊ ငါကရင်နိုင်ငံယူမယ်၊ ငါမှငါဖြစ်နေတယ်။ ဟမ်၊ ပြည်သူလူထုမျက်နှာလည်းမထောက်။ ဘယ်သူ့မျက်နှာကိုထောက်ရမှာလဲ။ ကိုယ်လိုချင်တာကို ကိုယ်ပြောပြတာလေ၊ ကိုယ်ထုတ်ပြတာလေ။ ဘယ်သူ့မျက်နှာကိုထောက်ရမှာလဲ။ ဟမ်၊ ကိုယ်က ကရင် ဘယ်လိုပဲလဲ၊ ကရင်ခေါင်းဆောင်ဆိုရင် ကရင်လူမျိုးလိုချင်တဲ့ဟာကို မဟုတ်ဘူးလား။ ကိုယ်ထုတ်ပြတာ ဒါမှားလား။ မမှားဘူး။ ငါတို့လည်းဒီလိုပဲလိုချင်တယ်။ KNU လည်းဒီလိုပဲလိုချင်တယ်။ ဘာဖြစ်လို့လဲ။ နင့်နောက်မှာမလိုက်လို့လား။ ငါတို့ကလည်း ကျွန်မဖြစ်ချင်တော့ဘူး သိလား။ ကျွန်မဖြစ်ချင်တော့ဘူး။ အနှစ်ကြာနေပြီနော်။ တိုင်းရင်းသားအနေနဲ့ မင်းတို့မစဲဘူးလား။ အေး ငါတို့စဲ ရှက်စရာမလိုဘူး မမိုးရဲ့နော်။ မမိုးလှိုင် မိမိုးလှိုင် ကြက်မ ငါပြောလိုက်မယ်နင့်ကို။ ငါတို့ကရင်လူမျိုးနိုင်ငံလိုချင်တာ တိုင်းရင်းသားနဲ့မဆိုင်ဘူး။ တိုင်းရင်းသားနဲ့ရှက်စရာလည်းမလိုဘူး။ နင်ကလေ နင့်ဟာ နင့်ကိုယ်နင်လေ ရှက်ရမှာနင့်ကိုယ်နင် သိလား။ ငါ့လူမျိုးကိုငါရောင်းစားလိုက်တယ်ကွာနော်။ ငါ့လူမျိုးကိုအဲ့ဒီစစ်အာဏာရှင်မှာငါပြန်ထည့်ချင်တယ်ကွာ။ အဲ့ဒီစိတ်ဓာတ်မျိုးကနင့်ကိုယ်နင်ရှက်ရမှာ၊ ငါတို့ရှက်ရမှာမဟုတ်ဘူး။ ငါတို့ကရင်နိုင်ငံလိုချင်တာ ဒါရှက်စရာလား။ ရခိုင်လည်းဒီလိုပဲနော်။ နင်ထင်တာ သူများ NUG အောက်မှာကိုလို့ အဲ့ဒီတိုင်းရင်းသားကိုလို့နေမယ်လို့နင်ထင်တယ်။ ဗိုလ်နဂါးတောင်မှ သူတို့မထောက်ခံနော်။ အခုကတော်လှန်ရေးကလေ လွယ်လွယ်လေးမပြီးဘူး။ အများကြီးကြာသေးတယ်။ အချိန်အများကြီးယူဦးမှာနော်။ နင့်ကြောင့်နင်ကလေ တော်လှန်ရေးဖျက်ဆီးတဲ့ကောင်မနော်။ တော်လှန်ရေးဖျက်ဆီးတဲ့ကောင်မဆိုတာနင် သိလား။ ကရင်မ ကရင်မ ကိုယ့်ကိုယ်ကိုမခေါ်နဲ့။ လုံးဝ ယဉ်ကျေးမှုမရှိတဲ့ကရင်မလေ။ ကရင်ဆိုတာလည်းဒီလိုမျိုးစကားမပြောဘူး။ တစ်ယောက်မှမရှိဘူး။ နင်ပြောတဲ့စကားလည်း ဖေလို့ မေလို့ ဘာလို့လို့ ငါတို့ကြီးလာတာလေ အမေနဲ့အဖေ အတူတူကြီးလာတယ် သိလား။ ဒီလိုစကားမျိုးတစ်ခါမှမကြားဘူး။ ကရင်လိုမျိုး ကရင်စကားလိုမျိုးမကြားဘူး။ ဗမာပဲရှိတယ်ဒါ။ ဗမာစကားတွေဒါ နင်သုံးတယ်လေ။ ဒါကရင်စကားမရှိဘူးဒီလိုမျိုး။ ငါတို့မိဘနဲ့နေလာတာ ငါတို့မိဘအချင်းချင်းဆဲကြမယ် ဘာကြမယ် ဒါဖေလို့မေလို့မရှိဘူး။ ဒါဗမာစာထဲမှာလာတာ။ ဒါကြောင့်မလို့နင်သုံးနေတယ်အခုနော်။ မိမိုးလှိုင်နော်၊ မင်းအောင်လှိုင်သမီးဆိုတော့ မင်းအောင်လှိုင်လို့လုပ်ပေးနေတယ်ဆိုတော့ မိမိုးလှိုင်လို့ ငါနာမည်ပြောပေးတယ်နော် နင်။ မင်းတို့မျိုးဖေမရဘူး။ ငါပြောလိုက်လို့ရှိရင် ပြောလိုက်စမ်း စက်ဖို့ကောင်းတယ်သိလား။ မင်းတို့တွေကလေ မင်းတို့ရဲ့ဟာသလေ ကြည့်လိုက်လို့ရှိရင်ဟာသပဲ။ မင်းတို့ရဲ့ဟာသလေ အန္တရာယ်ကြီးတယ်သိလား။ အန္တရာယ်ကြီးတယ်။ အန္တရာယ်မကြီးဘူး။ နင့်နောက်ကိုလိုက်မယ်ဆိုရင် NUG အောက်မှာနေမယ်ဆိုရင် ပိုအန္တရာယ်ကြီးတယ်နော်။ ဘာဖြစ်လို့လဲဆိုတော့သိလား။ အခုကတော်လှန်ရေးကအောင်မြင်ပြီ။ နောက်ဆိုရင် ငါတို့နင်တို့နဲ့နောက်တစ်ခေါက်ပြန်တက်ရမယ်ဆိုရင် နှစ်ခေါက်ဖြစ်သွားတယ်။ ဒါကြောင့်မလို့ တစ်ခုတည်း တစ်စက်တည်းနဲ့ကျမတို့လုပ်တာ သိလား။ ကရင်ကလေ အရင်လိုမျိုး မသုံးတော့ဘူး မမိုးရဲ့။ နင်က သုံးနေတာ အခု နင့်ကိုယ်နင် မသိဘူး။ မမိုး အဖွဲ့အစည်း အကုန်လုံးကလေ ငသုံး ငအ ဘာကို ဘာမှမသိဘူး။ ကရင်လူမျိုး ခံစားရတာ။ စကားပြောလာလို့ရှိရင် ကရင်နိုင်ငံယူမယ်၊ ကရင်လူမျိုးအတွက်။ ဘယ်ကရင်ပြည်သူက ရေးလာပေးပါ။ ဘယ်သူက ကရင်နိုင်ငံ ကရင်လူ စာတစ်ခုခု ထုတ်မယ်ဆိုရင် ပြည်သူပါမှ သူများထုတ်လို့ရတယ်။ ပြည်သူမပါဘူးဆိုရင် သူများထုတ်လို့မရဘူးဆိုတာ နင်သိထား သိလား။ ဒီနိုင်ငံခြားမှာနေပြီးတော့ စာတစ်ခုခု သူများထုတ်လိုက်မယ်၊ တရားဝင်ထုတ်လိုက်မယ်ဆိုရင် သူများကို သူတို့ကို သူတို့ထုတ်လို့မရဘူးဆိုတာ နင်သိထားဖို့လိုတယ် သိလား မမိုး။ မီမိုးလှိုင် မင်းအောင်လှိုင်သမီး၊ ဦးကျော်သူရဲ့ မအင်ငယ်။ နော်၊ ဦးကျော်သူရဲ့ မအင်ငယ်ဆိုတာ မီမိုးလှိုင်ပဲ။ မင်းအောင်လှိုင်အလုပ်ကို လိုက်လုပ်နေတဲ့ကောင်မ။ နင်ပြောတယ်၊ ငါတို့မရှက်ကြဘူးလားဆိုပြီး PDF ကလေးတွေ အသက်ပေးရပါရ၊ ငါတို့လည်း အသက်ပေးရတာပဲ။ PDF ကလေးတွေက ဘယ်သူနဲ့ အခုက စစ်တက်တာလဲ။ ငါတို့နဲ့ပဲ စစ်တက်တာ မဟုတ်ဘူးလား။ ဒါပဲလေ။ နင်လည်းသေ ငါလည်းသေ အတူတူပဲ။ ဘာဖြစ်လို့ ရှက်ရမှာလဲ။ အားနာရမှာလဲ။ နင်ပြောလိုက်စမ်း ကောင်မ။ ငါတို့ကရင်လူ PDF ကလေးနဲ့ ငါတို့ကရင်လူမျိုး အသက်ပေးရတာလေ။ Compare မလုပ်သေးနဲ့ သိလား။ လုံးဝမရဘူး။ 5% တောင်မှ နင် compare လုပ်လို့မရဘူးနော်။ စကားပြောတာ ကြည့်ပြော။ အဲ့ဒီ PDF ကလေးတွေ ဘာဖြစ်လို့ အသက်ပေးရတာလဲဆိုတာ နင်သိလား။ နင့်ရဲ့အမေစုကြောင့်ပဲ။ နင်အထင်ကြီးနေတဲ့ နင့်ရဲ့အမေစု အောင်ဆန်းစုကြည်အကြောင်း သိလား။ သူက မင်းအောင်လှိုင်ကို သွားမထောက်ခံဘူးဆိုရင် နင်တို့ ဒီလိုမျိုး ဘယ်သူမှ တယောက်တောင်မှ အသက်မပေးရဘူး။ ဘယ်သူအပြစ်လဲ။ နင့်ရဲ့ ဒေါ်ဆန်းစုကြည်၊ နင့်ရဲ့အထင်ကြီးနေတဲ့ နင့်ရဲ့အမေ အလုပ်ရဲ့အကုန်လုံး နော်။ အောင်ဆန်းစုကြည်အကြောင်း နင် ပြန်စုံစမ်းကြည့်စမ်း။ သူဘာပြောလဲ။ ငါ့အဖေဖွင့်ထားတဲ့စင်ကို ငါကာကွယ်ရမှာပဲဆိုတာ။ ဒါက ရှင်းရှင်းပဲလေ။ PDF ကလေးတွေလား၊ နွေဦးတော်လှန်ရေးအတွက်လား၊ ဗမာပြည်အကုန်လုံးအတွက်လား။ သူတို့အမေစုကို သူတို့အထင်ကြီးတာ ကျမအပြစ်မပြောဘူး။ ဘာဖြစ်လို့လဲဆိုတော့ အမေစု၊ သူတို့ခေါ်နေတဲ့အမေစု၊ အမေစု ဒေါ်အောင်ဆန်းစုကြည်က သူတို့အပေါ် ကောင်းရင်ကောင်းလိမ့်မယ်။ ဘာဖြစ်လို့လဲဆိုတော့ ကိုယ့်ပြည်သူအပေါ်ဆိုရင် ကိုယ်ကောင်းရမယ်လေ၊ မဟုတ်ဘူးလား။ ကိုယ်က ခေါင်းဆောင်တစ်ယောက်ဆိုတော့ သိလား။ ထင်ကြီးပါ၊ ဝေမဖန်ဘူး။ ဒါပေမဲ့ ငါတို့ကရင်အတွက်ကတော့ သူက ဘာမှမဟုတ်ဘူးလေ။ အခုကျမှ စစ်ကောင်စီကျဆုံးတဲ့အချိန်မှ ငါတို့ကရင်တွေ သူ့ကိုအထင်ကြီးရမယ်၊ အမေလို့ခေါ်ရမယ်၊ ခေါင်းဆောင်လို့ခေါ်ရမယ်ဆိုရင် မဖြစ်နိုင်တဲ့ကိစ္စလေ။ ဒါ ကျမတို့မမှားဘူး။ ကျမတို့ကရင်လူမျိုးမမှားဘူး။ ရှင်းတယ်နော်။ သူကလည်း မပြောချင်ပါဘူး။ အောင်ဆန်းစုကြည်ကလေ ဦးနှောက်တောင်မှ မစဉ်းစားဘူး သိလား။ နင်နဲ့ဖြစ်မှ ငါစဉ်းစားရတာ အောင်ဆန်းစုကြည်အကြောင်း။ တနေ့နေ့ တရက်ရက်ဆိုရင်လေ ငါအိပ်တော့မှမပျော်ဘူး။ နင့်အမေ အောင်ဆန်းစုကြည် ဘာတွေလုပ်ထားလဲဆိုတာ ငါတို့ကရင်အပေါ်မှာနော်။ ငါတို့ကရင်အပေါ်မှာ သူဘယ်လောက်ထိ ဒုက္ခရောက်ဖို့လဲဆိုတာ နင်တို့ပြန်၊ နင်ဦးနှောက်ရှိတယ်ဆိုရင် နင်ပြန်စဉ်းစားနေ၊ ကရင်တစ်ယောက်ဆိုရင်။ အရင်ကလည်း ဟို ထောင်ထဲမှာပဲ မဟုတ်လား။ ဟမ်၊ ထောင်ထဲမှာ။ ထောင်ဆိုတာ တစ်ခါပဲကျတယ်ဆိုရင် သူများယုံမယ်။ အခုက တစ်ခါမဟုတ် နှစ်ခါ၊ နှစ်ခါတော့မှ အမေဖြစ်သွား။ ဘာတွေလဲ။ ဟမ်၊ နင်တို့အထင်ကြီးနေတဲ့ နင်တို့အမေ အောင်ဆန်းစုကြည်က ငါပြောလိုက်ဦးမယ်။ နင်တို့အထင်ကြီး၊ ဘာမှမဖြစ်ဘူး၊ မဝေဖန်ဘူး။ ဒါနင်တို့စိတ်နဲ့နင်တို့။ ဒါပေမဲ့ ငါတို့ခေါင်းဆောင်တွေကို လာမစော်ကားနဲ့နော်။ ငါတို့ခေါင်းဆောင်တွေက ကောင်းတဲ့ခေါင်းဆောင်အများကြီးရှိတယ်။ အသက်ပေးရတဲ့လူလည်းရှိတယ်။ ကလေးတချို့တွေကတော့ ဘာကိုဘာမှမသိ အဆင့်ကိုတက်နေတယ်နော်။ နင်တို့လည်း နင်တို့လွတ်လပ်ရေးလိုချင်တယ်ဆိုရင်တက်၊ ငါတို့လွတ်လပ်ရေးလိုချင်တယ်ဆိုရင် ငါတို့တက်မယ်။ ဒါပဲလေ။ ဝေဖန်စရာမလိုဘူး။ စော်ကားနေစရာလည်းမလိုဘူး၊ သိလား။ စော်ကား၊ မင်းမိုးလှိုင် ငါ့ကို၊ ငါကရင်လူမျိုးအနေ များများစော်ကားနော်။ နင့်အမေစု တရက်အိပ်မရအောင် ငါပြောလိုက်မယ် သိလား။ အခုက ငါနည်းနည်းလေးပဲ ပြောသေးတယ်နော်။ နင်တို့ ဒီလောက်ထိ ငါ့ကို ဘာလဲ၊ စိတ်နာတာတော့ ပြောချင်တာတော့ ဆဲချင်တာ ဆဲလိုက်စမ်း ငါ့ကို။ ဆဲ၊ အဆဲခံနေတယ် ကျမနော်။ ဘာမှမဖြစ်ဘူး။ ကရင်လည်း ငါ့ကို ဆဲတာပဲ၊ ငါကျဆုံးလား၊ ငါမကျဆုံးဘူးနော်။ နင့်လို ပါးစပ်ဆိုးမလေ၊ ဘာ education စကားတစ်ခုမှ မပြောဘဲနဲ့လေ၊ ဆဲတစ်ခုတည်းနဲ့ နင်အောင်မြင်လိမ့်မယ်လို့ နင်ထင်တယ်မလား။ မထင်နဲ့။ နင့်ကိုယ်နင်လည်း အထင်မကြီးနဲ့နော်။ နင့်ယောက်ျား အခု နင့်ကို ပစ်လိုက်မယ်ဆိုရင်လေ၊ နင်ဘာမှ လုပ်လို့မတတ်ဘူး။ သိလား။ ဒါပဲလေ။ သူများ နှာခေါင်းမှာ စူနေတယ်ဆိုတော့ သူများ ပစ်လိုက်မယ်ဆို ဘယ်လိုလုပ် လုပ်တတ်မှာလဲနော်။ အင်္ဂလိပ်နဲ့ ယူထားပြီးတော့လေ ငါပြောလိုက်မယ်။ နင်အထင်သေးနေတဲ့ အဲ့ဒီ နင်အထင်သေးနေတဲ့ ဒုက္ခသည်ကလေးတွေကို နင်နဲ့တယောက် ငါစကားလာပြောခိုင်းမယ်။ Live ပေါ်မှာ အင်္ဂလိပ်လို အင်္ဂလိပ်ပေါ့။ နင်ကတော့မှ နင့်ဖေကလေ အင်္ဂလိပ်လို ဟိုခံခဲ့ရတာ အနှစ်ကျော်ရှိပြီ။ နင်ဘယ်လောက်တတ်လဲဆိုတာ နင်စမ်းကြည့်စမ်း။ ဒါက နင်ထင်သေးတဲ့လူနော်။ နင်အထင်သေးတဲ့လူတောင်မှ နင်မနိုင်ဘူးဆိုရင် နင်က ဘာကောင်လဲ၊ ဘာကောင်မလဲ၊ နင်အဆင့်ဘယ်လောက်လဲဆိုတာ နင့်ကိုယ်နင် ပြန်စဉ်းစားပေါ့။ ရေးလာပေးပါ။ ဘယ်သူမှ မရေးဘူး။ အဲ့ဒီခွေးတိရစ္ဆာန်နော်၊ အဲ့ဒီခွေးတိရစ္ဆာန် သစ္စာဖောက်သမား နင့်လိုလူမျိုးပဲ အဲ့ဒီ နင့် comment အောက်မှာ လာရေးပေးမယ်။ ကရင်နိုင်ငံ လိုချင်တဲ့လူနော်၊ self determination လိုချင်တဲ့လူဆိုရင်လေ ဘယ်သူမှ လာမရေးပေးဘူး နင့်ကို။ နင့်ကို အားပေးတဲ့လူကလည်းလေ အဲ့ဒီမင်းကလည်း ခွေးတွေအကုန်လုံးပဲ သိလား။ ကရင်နိုင်ငံယူမယ်ဆိုရင် အာဏာရှင်လက်အောက်မှာပဲ ငါတို့ပြန်ပြီးနေရမှာပေါ့။ နင်တို့ကရင်လက်နက်ကိုင်သမားတွေရဲ့လက်အောက်မှာ ငါတို့ပြန်ပြီးနေရမှာပေါ့။ ဟမ်။ အာဏာရှင်အောက်မှာ နေရမယ်ဆိုရင် ငါတို့မနေဘူး။ ငါတို့ခေါင်းဆောင် ကရင် အာဏာရှင်အောက်မှာ ငါတို့နေမယ်။ ငါတို့ကရင်ချင်းချင်း အာဏာရှင်အောက်မှာ ငါတို့နေမယ်နော်။ အဲ့ဒီတခြား ဗမာလား ဘာလား မနေနိုင်ဘူး။ နေတာကြာပြီ သိလား။ ဘာကိုဘာမှမသိ နိုင်ငံရေး ဘာပြောနေတာလဲမသိ။ NUG ဘာလုပ်နေတာလဲမသိနော်။ အဲ့ဒီနွေဦးတော်လှန်ရေးလား PDF ကလေးတွေက ဘာတွေ အခုက သူတို့စစ်တက်နေတာ အောင်မြင်တဲ့အချိန်ဆိုရင် သူတို့ဘာလုပ်ချင်လဲဆိုတာ နင်မှမသိ။ နိုင်ငံရေးဆိုတာ ငါတို့ဝင်ပါလို့မရဘူး၊ ငါတို့မသိဘူး။ နင်ဝင်ပါနေတာ နိုင်ငံရေး၊ နင်ပြောတဲ့စကား နိုင်ငံရေးတစ်ခုမှမပါဘူး။ ဘာပညာသားလည်းမှမပါဘူး။ မင်းတို့လူလိမ်လူညာ၊ မင်းတို့စီးပွားရေးသမားတွေရဲ့လက်အောက်မှာ လက်နက်ကိုင်တဲ့ မင်းတို့ရဲ့လူလိမ်လူညာ စီးပွားရေးသမားတွေရဲ့လက်အောက်မှာ ငါတို့မနေချင်ဘူး။ အေး နင်မနေချင် နင်ထွက်သွားလေ။ နင်မင်းအောင်လှိုင်အောက်မှာ သွားနေ။ ငါတို့မပြောဘူး။ ဘာကိုဘာမှမပြောတာ သိလား။ နင်မနေချင် သွားနေ။ ဒါပေမဲ့ နင်တို့အခေါ်နေတဲ့ အမေစုမေဆိုတော့လည်း ငါတို့ကရင်လူမျိုးတွေကလည်း မခေါ်နိုင်ဘူး။ တူတူပဲလေ။ နင့်လိုင်းနင်သွား၊ ငါတို့လိုင်း ငါတို့သွားမယ်နော်။ ဘာကို Oh my God, the daughter of a bitch. ငါတို့ခေါင်းဆောင်ဖြစ်မဲ့သူ၊ ငါတို့ကရင်ပြည်နယ်ခေါင်းဆောင်ဖြစ်မဲ့သူက ပြည်သူပဲဖြစ်ရမယ်။ မင်းတို့လိုလက်နက်ကိုင်သမား ငါတို့လက်မခံဘူး။ မင်းတို့လက်နက်ကိုင်တာနော်၊ လက်နက်ကိုင်သမားအလုပ် မင်းတို့လုပ်ရမယ်။ ပြည်သူ မင်းတို့ကာကွယ်ပေးရမယ်။ ဒီလူမျိုး မင်းတို့ကာကွယ်ပေးရမယ်။ တိုင်းပြည် မင်းတို့ကာကွယ်ပေးရမယ်နော်။ ပြည်သူခေါင်းဆောင်ဆိုတာ ပြည်သူပဲဖြစ်ရမယ်။ လက်နက်ကိုင်သမားမဖြစ်ရဘူး။ နယ်သားများလည်းမဖြစ်ရသလို ဗိုလ်ချုပ်ဟဲလည်းမရဘူး။ ဘာဖြစ်လို့လဲ ဗိုလ်ချုပ်နယ်သားများလည်းမဟုတ်သလို ဗိုလ်ချုပ်ဟဲလည်းမဟုတ်ဘူး။ ဘာမှမဖြစ်ဘူး။ ငါတို့ကလေ ကရင်ပြည်သူအများကြီးရှိတယ်။ ငါတို့ကရင်ပြည်သူတွေ တင်မှာပေါ့။ ဟုတ်တယ်မဟုတ်လား။ အဲ့ဒီ NUG အောက်မှာ ဗမာစစ်အာဏာအောက်မှာ NUG က အခုက ဘာတွေလုပ်နေလဲ ငါတို့ အကုန်လုံးမသိဘူး။ 100% ယုံဖို့လဲ ငါတို့ယုံလို့မရဘူး။ သိတယ် ဟုတ်တယ်မဟုတ်လား။ အေး ဒါကြောင့် ဗိုလ်ချုပ်ဟဲ ဟို ဗိုလ်ချုပ်နယ်သားများမဟုတ်ဘူးဆိုရင် ဗိုလ်ချုပ်ဟဲမဟုတ်ဘူးဆိုရင် ငါတို့လည်းပြည်သူရှိတာပဲ။ ဗမာပြည်ကပြည်သူတစ်ခုတည်းမှ မဟုတ်တာနော်။ ငါတို့လည်းကရင်ပြည်သူရှိတယ်လေ။ ပြည်သူအကုန်လုံးသေပြီလို့ နင်ထင်နေလား။ ဘာတွေလာပြောနေတာလဲ။ သူတို့နှစ်ခုစလုံးက လက်နက်ကိုင်တာလေ။ ငါတို့လိုချင်တာ ပြည်သူအုပ်ချုပ်တဲ့နိုင်ငံ၊ လက်နက်ကိုင်သမားအုပ်ချုပ်တဲ့နိုင်ငံမဟုတ်ဘူး။ နားလည်လား။ အဲ့ဒါဒီမိုကရေစီရသွားပြီဆိုရင်လေ ဒီကရင်ပြည်နယ်မှာ ငါတို့ရွေးချယ်မဲ့ခေါင်းဆောင် မင်းတို့လက်နက်ကိုင်သမားတွေမဟုတ်ဘူးနော်။ ကရင်လူမျိုး ငါတို့လွတ်လပ်ရေးရတဲ့အချိန်မှာဆိုရင်လေ မမိုး နင်သွားတဲ့လမ်း နင်သွား၊ ငါတို့ကရင်ပြည်မှာ ငါတို့ဘယ်သူကိုတင်တင်လဲဆိုတာ နင့်အပိုမပါဘူး သိလား။ ဗိုလ်ချုပ်ဟဲကိုတင်မလား၊ ငါတို့ယုံကြည်တယ်ဆိုရင် ငါတို့တင်မှာပဲ။ ဗိုလ်ချုပ်နဒမြကိုတင်မလား၊ ငါတို့ယုံကြည်တယ်ဆိုရင် ငါတို့တင်မှာပဲ။ နင့်အပိုမပါဘူးနော်။ ဒါငါတို့ကရင်တွေကိစ္စ၊ နင်ကကရင်မဟုတ်တော့ဘူးဆိုတော့လေ။ ကရင်ဘက်မှာလာဝေဖန်တယ်ဆိုတော့ အကုန်လုံးမန်းကိုရော သိလား။ အခုကလည်း ဗိုလ်ချုပ်နီကို ငါတို့တင်မယ်ဆိုရင်ရော ဘာမှမဖြစ်ဘူး သိလား။ နင့်အပိုမပါဘူး။ နင်သွားတဲ့လမ်းကို နင်ဘယ်သူတင်ချင်လဲဆိုတာ နင်ပြော၊ နင်တင်လိုက် သိလား။ ငါတို့ဆီမှာ ဝင်မပါနဲ့နော်။ မင်းအောင်လှိုင်သမီး၊ ဦးကျော်သူမရီငယ်။ ရိုးရိုးကရင်မျိုး တိုင်းရင်းသားခေါင်းဆောင်လို့ပြောလို့ရှိရင် လက်နက်ကိုင်သမားမဟုတ်ဘူး။ မင်းတို့လက်နက်ကိုင်ပြီးတော့ မင်းတို့ပြည်သူကိုအုပ်ချုပ်တာ ငါတို့မကြိုက်ဘူး။ အခုမင်းတို့ KNU လည်းလက်နက်ကိုင်တာ၊ မင်းတို့စီးပွားရေးလုပ်တာ တရားမဝင်တဲ့စီးပွားရေးအများကြီးပဲရှိတယ်နော်။ မင်းတို့ကော်သူလေး army ဘက်ကလည်း လူကရင်မှကရင်ဖြစ်နေတယ်။ တခြားလူမျိုးဆိုရင် မင်းတို့လက်ခံလို့မရဘူးနော်။ ငါတို့မလိုချင်ဘူး ဒီမျိုးခေါင်းဆောင်။ ငါတို့က စစ်တပ်တွေလိုမျိုးမရှိဘူး။ ငါ တချို့လူတွေကို ငါတို့ ဘယ်လိုပြောမလဲ၊ အလုပ်မဟာ လက်ခံလို့မရဘူးဆိုတာ နင်ဒါမှားတယ်။ ငါတို့က တခြားလူတွေကို၊ တခြားလူမျိုးတွေကို၊ တခြားတိုင်းရင်းသားတွေကို လက်မခံဘူးဆိုရင် နေတဲ့ PDF ကလေ အကုန်လုံးသေတာကြာပြီ။ ပြီးတော့လည်းလေ ငါတို့ကရင်တွေ တော်လှန်ရေးရှိလို့ တိုင်းရင်းသားအကုန်လုံးက အဲ့ဒီကရင်ဆီမှာပဲ လာကြတယ်ဆိုတာ ဘာ စစ်သင်တန်းတို့ဘာတို့ဆိုတာ အဲ့ဒီကရင်ဆီမှာပဲ သိလား။ နင်ပြောတာအကုန်လုံး မှားနေတယ်နော် ကောင်မ။ ကိုယ်ပြောတဲ့ဟာကို ပြန်စုံစမ်းကြည့်စမ်း။ နင်ပြန်စုံစမ်းကြည့်စမ်း။ ငါတို့က တခြားလူတွေ လက်မခံဘူးဆိုရင် အဲ့ဒီ ဒေါ်အောင်ဆန်းစုကြည် သူများဖမ်းတဲ့အချိန်မှာနော်၊ သူများဖမ်းတဲ့အချိန်မှာ ကရင်ပြည်နယ်က ကရင်လူမျိုးနော်၊ ကရင်လူမျိုး သိတယ်။ ဒီဗမာတွေ၊ ဒီဗမာကလေးတွေက ဒီဟာ ကရင်ပြည်နယ်မှာ လာခဲ့မယ်ဆိုတာ သူတို့သိနေတယ်။ ကြိုလည်းကြိုဆိုတယ်။ ခွဲခြားမယ်ဆို သူများမကြိုဆိုဘူးနော်။ စကားကိုကြည့်ပြော။ ကောင်မ နင်စကားကိုကြည့်ပြောစမ်း။ နင်ထင်တာ PDF ကလေးတွေအကုန်လုံးက နင့်ဘက်မှာရှိတယ်လို့ နင်ထင်နေလို့လား။ မထင်နဲ့။ နင့်ကိုအများကြီးမုန်းတယ်။ ဘာဖြစ်လို့လဲဆိုတော့ နင်က သွေးခွဲနေတာ။ သွေးခွဲလည်းသွေးခွဲတယ်။ လူမျိုးတကာကို အပြစ်ရှာပြီးတော့ လျှောက်ပြောနေတယ်နော်။ ကရင်မှမဟုတ်ဘူးနင်၊ မင်းအောင်လှိုင်သမီး၊ မိမိုးလှိုင်။ လက်နက်ကိုင်ပြီးတော့ ဒီမျိုးအာဏာယူတာ၊ တစ်ဖက်ပိတ်တာ၊ အစွန်းလူမျိုးခွဲခြား ဘာသာခွဲခြားတာ ငါတို့အတွက်နဲ့မကောင်းဘူး။ ငါတို့သိက္ခာကျတယ်။ အေး ငါပျော်မှပျော်။ အခုက KNU လည်းနိုင်ငံလိုချင်တယ်၊ KTLA လည်းနိုင်ငံလိုချင်တယ်ဆိုတော့ အခုက ငါတို့လိုချင်တဲ့ဟာ အတူတူဖြစ်သွားပြီမဟုတ်လား။ အေး ငါတို့မရှက်ဘူး။ ရှက်ရမှာနင် သိလား။ နင်ရှက်ရမှာ။ ငါဆိုရင်လေ live ပေါ်မှာ ငါမတက်တော့ဘူး သိလား။ ငါတို့မရှက်ဘူး။ ဘာဖြစ်လို့လဲဆိုတော့ သိလား၊ ကိုယ့်နိုင်ငံကိုယ်လိုချင်တာ ရှက်စရာလား။ ကိုယ့်လူမျိုးအတွက်ကိုယ်လုပ်နေတာ ရှက်စရာလား။ နင်ကလူမျိုးကိုရောင်းစားနေတဲ့ကောင်မ၊ နင်ရှက်ရမှာ။ အရှက်မရှိတဲ့ကောင်မနော်။ ဖင်ခံပြီးတော့ ဒီ Australia မှာလာနေပြီးတော့ ဘာကိုဘာမှမသိဘူးနော်။ နင့်လိုကောင်မမျိုးကလေ သူများ နင့်လိုကောင်မမျိုးကလေ သူများအခုပြေးလိုက်မယ်၊ နင့်ယောက်ျားနင့်ကိုမယူတော့ဘူးဆိုရင် နင်ဘာမှလုပ်မတတ်ဘူး သိလား။ ကိုယ့်ကိုယ်အထင်မကြီးနဲ့။ အေပေါ်ကနေပြီးတော့ ငါဟိုးမိုးပေါ်မှာနေတယ်လို့ နင်ထင်နေလား။ ဟမ် ကိုယ့်ခြေထောက်ပေါ်ကိုယ်ရပ်မတည်နိုင်ဘဲနဲ့ ပါးစပ်ကိုပိတ်။ မင်းတို့ KNU ပဲဖြစ်ဖြစ်၊ မင်းတို့ကော်သူလေးပဲဖြစ်ဖြစ်၊ မင်းတို့လက်နက်ကိုင်တာ လူမျိုးကိုကာကွယ်ဖို့အတွက်နဲ့ တိုင်းပြည်ကိုကာကွယ်ဖို့အတွက်၊ ရန်သူကိုတိုက်ထုတ်ဖို့အတွက်နော်။ ပြည်သူကိုပြန်တော့အုပ်ချုပ်တာ၊ ပြည်နယ်ကိုပြန်တော့အုပ်ချုပ်တာ အဲ့ဒါမဟုတ်ဘူး။ ပြောထားမယ်။ ပြောလိုက်စမ်း။ လူတစ်ယောက်အနေနဲ့ငါပြောတာ။ မင်းတို့သွားတဲ့လမ်းစဉ်က မင်းတို့အတွက် ကရင်နိုင်ငံထူထောင်မယ်ဆိုတာ မင်းတို့လက်နက်ကိုင်သမားတွေက မင်းတို့လိုချင်တာ ပြည်သူတွေမဟုတ်ဘူး။ မင်းတို့ခေါ်တဲ့ကရင်လူငယ်က ဘယ်နှစ်ယောက်ပါလို့ ဟုတ်တယ်။ ငါတို့ကရင်နိုင်ငံရမယ်ဆိုရင်လေ ငါတို့ဟာအစီအစဉ်အများကြီးရှိတယ်။ နင့်ကိုပြောပြစရာမလိုဘူး။ သူများအစီအစဉ်ရှိလို့ သူများလုပ်တာနော်။ နင်ဘာမှမသိဘူး။ ငါတို့ကရင်ထဲမှာ ဘာတွေလုပ်နေတာလဲ။ KNU က ဘာအဖွဲ့အစည်းရှိလဲနော်။ နင်မသိဘူး။ နင်သိရလဲ တိုက်တဲ့တိုက်တဲ့ အကုန်လုံးသေ ဒါပဲနင်သိတယ်။ မဲရွေးခိုင်းမယ်။ ဘယ်သူက ကရင်နိုင်ငံယူမလဲ။ ဘယ်သူက ဒီမိုကရေစီဖက်ဒရယ်နိုင်ငံယူမလဲ။ ပြည်ထောင်စုဒီမိုကရေစီဖက်ဒရယ်နိုင်ငံနဲ့ ကရင်နိုင်ငံ ဘယ်သူယူမလဲ။ မဲရွေးလို့ရတယ်။ ရွေး၊ ငါတို့ကရင်လူမျိုးကတော့လေ ကရင်နိုင်ငံပဲယူမယ်နော်။ နင်တို့ဖက်ဒရယ်သွားတာ သွား၊ သွားတဲ့လမ်းသွားနော်။ ငါတို့ကရင်လူမျိုးကတော့ နိုင်ငံယူမယ်ကွာ။ အကုန်လုံး ကရင်ပြည်မှာ သူများ ဆိုင်းဘုတ်လုပ်မယ်။ ကရင်ပြည်နယ်ယူမယ်ဆိုတာ 100% ပဲနော်။ နင့်အောက်မှာ ဟိုလာရေးတဲ့လူကလေ နင့်လိုလူမျိုး မများပါဘူး။ နင့်လိုလူမျိုးကတော့နော် မများဘူး။ သိလား။ နင်နိုင်မယ်လို့ နင်မထင်နဲ့။ သူမဲထည့်မလဲ။ ဟမ် မင်းတို့အစွန်းရောက်တစ်ဖက်ဖက်တွေက ဘယ်နှစ်ကောင်ရှိလို့လဲအခု။ ငါထောက်ပို့တစ်ယောက်အနေနဲ့ ငါသိတယ်။ ငါအလှူခံတာ ထောက်ပို့ ထောက်ပို့ပဲ ထောက်ပို့လို့ပဲသိတယ်နော်။ နိုင်ငံရေးမသိဘူး။ ဒါကြောင့်မလို့ စကားတွေ လျှောက်ပြောနေတာ ဘာကိုမှမသိဘူး။ ပြည်သူလူထု ဘယ်တိုင်းရင်းသားက ဒီမိုကရေစီနိုင်ငံယူချင်တာ။ ဘာဖြစ်လို့ ငါသွားတဲ့လမ်းစဉ်က ပြည်ထောင်စုဒီမိုကရေစီဖက်ဒရယ်နိုင်ငံနော်။ ပြည်ထောင်စုလား ဘာပြည်ထောင်စုလဲ ငါတို့မသိဘူး။ ငါတို့သိတာ ငါတို့ကရင်နိုင်ငံယူမယ် လွတ်လပ်ရေးရတဲ့အချိန်ဆိုရင် ငါတို့လုပ်မယ် ဘာတွေညာတွေပဲနော်။ နင့်နဲ့အပိုမပါဘူး သိလား။ ရခိုင်လည်း သူတို့ဟိုအစိုးရနဲ့ သူတို့ရှိတာပဲ။ နင်သွားပြောပါလား။ အဲကြောင့် လူမျိုးတွေက သူတို့ဘာကိုလိုချင်တာလဲဆိုတာ ငါ့ဆီမှာ အများအပြားလာလှူပေးတဲ့လူက ဒီမိုကရေစီဖက်ဒရယ်နိုင်ငံသက်သက်ပဲနော်။ ကမ္ဘာပေါ်မှာ ဒီမိုကရေစီနိုင်ငံပဲ အစစ်ဆုံးပဲ။ နင်တို့ကရင်နိုင်ငံ ဗမာနိုင်ငံ ရခိုင်နိုင်ငံ ငါတို့ကတော့ ကရင်နိုင်ငံဆိုရင် ကရင်နိုင်ငံပဲ မမွန်ရေ။ နင်ဘာပဲပြောပြော နင်ဘာပဲပြောပြော နင်ဘယ်လိုပဲ ဘယ်လိုပြောမလဲ နင်ဘယ်လိုပဲ ဘာပဲပြောပြော သူများဂရုမစိုက်ဘူး သိလား။ ငါတို့ကရင် ကရင်ပြည်နယ်ယူမှာပေါ့။ ငါတို့ကလေ ပြည်နယ်ရှိထားပြီးသား ဘယ်သူယူထားလဲ ဟမ်။ နင့်ရဲ့အမေ အောင်ဆန်းစုကြည် အောင်ဆန်းနော် နေဝင်းတို့ယူထားတာ သိလား။ ငါကရင်ကလေ ဒီလောက်ထိခံလာတာ အခုမှ ဖက်ဒရယ်တို့ဘာတို့ သွားရမယ်ဆိုတော့ ဘယ်သူမှမသွားဘူး။ KNU လည်းဒီလိုပဲနော်။ KNU ကတစ်ခုပဲ အဖွဲ့အစည်းများပါစေ လွတ်လပ်ရေးအောင်မြင်တဲ့အချိန်ဆိုရင် ငါတို့ကရင်ချက်ချင်း စကားပြောလို့ရတယ်နော်။ အခုက ဝင်မဖန်နဲ့နော်။ စောသေးတယ် ညီမလေးနော်။ နင်အသက်ကြီးတယ် ဘာကိုဘာနိုင်ငံရေးမှမသိဘူးနော်။ အသက်ကြီးကတော့ အလကားပဲ။ ဒီအကောင်မအသက်ကြီးတာ ဟို ဘာပညာမှ သူ့ဆီမှာ သွားယူလို့မရဘူး။ အဲ့ဒီဆဲတာတို့ဘာတို့ မကောင်းတဲ့ဟာပဲ သွားယူလို့ရမယ်နော်။ ငါတို့ကရင် history တောင်မှမသိ တစ်ခုမှပြော တစ်ခုမှဟို ပြောမနိုင်။ ငါတို့ကရင်ပြည် နင်အုပ်ချုပ်မယ်ဆိုတော့ သွားပြီပေါ့ရှင်။ အခုနင်တလားသွားတာ ငါတို့အတွက်ပိုကောင်းတယ် သိလား။ အရမ်းကောင်းတယ်။ ပြီးတော့လည်း ငါတို့မထောက်ပံ့လဲ ငါတို့ကရင်စစ်သားတွေ ကရင်တော်လှန်ရေးတွေ မကျသွားဘူး သိလား။ ငါတို့သိက္ခာပိုရှိသေးတယ်။ နင်ရှိတဲ့နေရာမှာဆိုရင်လေ ငါပြောပြမယ်နင့်ကို။ သူများပြောတယ် နင်တို့ပြောတာ အဲ့ဒီကရင်မ ဟိုဘာလဲ ယဉ်ကျေးမှုမရှိ ဘာမရှိ ဘာတွေစကားပြောနေတာလဲမသိ သူများ။ အေး အခုကျမှ ငါတို့သိက္ခာရှိလာတယ်။ နင်မရှိတော့လို့ သိလား။ ငါတို့သိက္ခာအများကြီးရှိလာတယ်။ အခုမှလေ နင်ဘာလုပ်လဲဆိုတော့ သိလား နွေဦးတော်လှန်ရေးတွေကို နင်သိက္ခာကျနေတယ်။ ဘာဖြစ်လို့လဲဆိုတော့ အဲ့ဒီနင်ဦးကျော်သူကလေ နင့်ကိုဆဲ ဘာတွေ ဘယ်လိုပြောမလဲ နင်ဆဲတာတွေ အောက်ကျ သူဘယ်လိုပြောမလဲ ဘာကိုမှဟို အထင်သေးတဲ့ဟာအကုန်လုံးပေါ့နော်။ သူနင့်ကိုဘာမှမပြောဘူးကတည်းက နင့်ကိုလာမရောက်နေပြီဆိုတာ နင့်ကိုနင်မသိဘူး။ ဦးကျော်သူလည်းဘာတွေလဲမသိ လူကြီးဖြစ်ပြီးတော့ ငါတို့အဲ့ဒီကလေးမကို ငါချစ်တယ် အဲ့ဒီကလေးမကို ငါဘယ်လိုပြောမလဲ ကောင်းစေချင်တယ်ဆိုရင် ဆုံးမရမှာပေါ့။ အဲ့ဒီဦးကျော်သူက အားပေးနေတယ်နော်။ ဘာ အဖေ အဖေလိုမျိုးခေါ်နေတယ်။ ကိုယ့်သမီးတစ်ယောက် ဒီလိုမျိုးစကားပြောတာ ယဉ်ကျေးမှုမရှိ ဘာမရှိနော် no respect လူကြီးလည်းမသိ လူငယ်လည်းမသိ အကုန်လုံးလက်ဆဲနေတယ်။ ဒီလောက်တော့မှ အဲ့ဒီဦးကျော်သူက မျက်စိမစောင်းသေးဘူးဆိုတော့ အဲ့ဒီဦးကျော်သူကလည်း သူ့သမီးနဲ့တူတူပဲနော်။ မအင်ငယ်မလားမသိ လူကြီးဆိုတာ ကျမတွေ့ဖူးပါတယ်။ အဲ့ဒီကောင်မစကားပြောတာ မှားမယ် ဆိုးမယ် ဘာမှမယဉ်ကျေးဘူးဆိုရင် ပြောရတယ်။ အခုက ဦးကျော်သူက အားပေးနေတယ်ဆိုတော့ ဦးကျော်သူက ဘယ်လိုလူမျိုးစားလဲဆိုတာ ငါတို့တွေ့တာနဲ့ ငါတို့သိတယ်။ ဒီဦးကျော်သူကလေ မင်းအောင်လှိုင်နဲ့ ဖင်ခံနေတာလားမသိ။ မမိုးကို အဲ့ဒီထောက်ပို့ကို ဖြတ်ခိုင်း ဒီထောက်ပို့ကို ဖြတ်ခိုင်း။ တော်လှန်ရေးအောင်မြင်မှာစိုးလို့ နင်တို့စိုးရိမ်နေတာလား။ ဟမ်။ တော်လှန်ရေးဖျက်ဆီးနေတာ အဲ့ဒီဦးကျော်သူနဲ့ မင်းမိုးလှိုင်နဲ့ရော။ အဲ့ဒီတော်လှန်ရေးတွေ သူတို့ဖျက်ဆီးမှာနော်။ နွေဦးတော်လှန်ရေးလည်း ကျမသတိပေးချင်တယ်။ အဲ့ဒီ PDF ကလေးတွေအကုန်လုံးလည်း ကျမသတိပေးချင်တယ်နော်။ အဲ့ဒီ မင်းမိုးလှိုင် မင်းအောင်လှိုင်သမီး ဦးကျော်သူ မင်းငယ်က နင်တို့တော်လှန်ရေးတွေ နင်တို့တော်လှန်ရေးကို မင်းအောင်လှိုင် ကျဆုံးမှာစိုးလို့ သူစိုးရိမ်နေလို့ သူ ဒီလိုမျိုး လက်ပြောတာ live ပေါ်မှာ သိလားနော်။ ဒီမှာ မင်းမိုးလှိုင် နင်ကရင်မဆိုပြီးတော့လေ ကရင်စိတ် ဘယ်လိုပြောမလဲ ကရင်ဦးနှောက် ကရင်စိတ်မရှိဘူးဆိုရင် ကရင်အင်္ကျီမဝတ်နဲ့ ငါတို့သိက္ခာကျတယ် သိလား။ ဒီဦးကျော်သူလည်း လာတာလည်း တော်လှန်ရေး ဟိုဘာလဲ သူ့အဖေ သူ့ မင်းငယ်နဲ့ စကားပြောတာလည်းလေ အေး တော်လှန်ရေးကိစ္စလား ဘာကိစ္စလား ဟို စစ်ကိစ္စ ဘာကို ဘာနေရာမှ မရောက်ဘူးနော်။ ဒီမှာ မင်းမိုးလှိုင် နင့်အဖေ မင်းအောင်လှိုင် နာမည်နဲ့ ငါထည့်ထားတယ်နော်။ မင်းမိုးလှိုင် ကြိုက်မှ ငါ့ကိုဆဲချင်တယ်ဆိုရင်ဆဲ ငါခံနိုင်တယ်။ ငါလေ ကရင်လူမျိုးကလေ ငါဖသးမပဲ ထားတယ်။ ငါသူများ ငါကရင်လူမျိုး ငါဖိနှိပ်ပြီးတော့ တခြားလူမျိုးကို ငါမတင်ဘူး သိလား။ ငါကရင်ပြည် ငါတို့ကရင်နိုင်ငံယူပဲဖြစ်ဖြစ် ဘာပဲဖြစ် နင်နဲ့မဆိုင်ဘူး။ အခုက နင်ကလေ မင်းမိုးလှိုင်ဖြစ်သွားပြီဆိုတော့ သိလား ငါတို့ကရင်ကွင်းထဲမှာ ထွက်သွားလိုက်။ ငါတို့ကရင်ကိုလည်း ထောက်ပံ့စရာမလိုတော့ဘူး။ နင်ထောက်ပံ့ချင်တဲ့လူကို နင်သွားထောက်ပံ့။ ငါတို့နဲ့ လာမပတ်သက်နဲ့။ ရှင်းတယ်နော်။ နင်ရှိမှ ငါတို့တော်လှန်ရေးအောင်မြင်မယ်ဆိုရင် ငါတို့ စစ်မတိုက်တော့ဘူး သိလား။ အဲ့ဒီစစ်ကောင်စီအောက်မှာပဲ ငါတို့ဆက်နေမယ်။ ဘာဖြစ်လို့လဲဆိုတော့ သိလား ငါနင့်ကိုပြောလိုက်မယ်။ နင့်ကြောင့် ငါတို့စစ်တိုက်ရတာ အောင်မြင်မယ်ဆိုရင် ငါတို့ဟာ ယဉ်ကျေးမှုလည်းမရှိဘူး၊ ဘာ respect မှမရှိဘူး။ ကိုယ်လိုချင်တာ အာဏာရှင် အာဏာရူးတစ်ယောက်လိုပဲလို့ ငါတို့ခံစားရတယ်နော်။ ငါတို့မခံစားနိုင်ဘူး ဒီလိုမျိုး သိလား။ မင်းမိုးလှိုင်နဲ့ အလုပ်အကုန်လုံးလုပ်တဲ့လူကလည်း ဒီလိုပဲနော်။ ဘာမှမသိတဲ့ ငါတို့ကရင်ခံစားရခဲ့ရတာတွေ အနှစ် 70 ကျော်ကို ဘာမှမသိဘဲနဲ့ federal federal ကရင်က ဒီလိုမျိုး ဒီလိုမျိုး။ ငါတို့ကရင်လူမျိုးကလေ အားနည်းတယ်။ ငါတို့ကရင်ခေါင်းဆောင်ပဲဖြစ်ဖြစ် လူမျိုးပဲဖြစ် အားနည်းစရာရှိတယ်ဆို ငါတို့အချင်းချင်းနော် ငါတို့အချင်းချင်း ဒီလိုဆဲစရာမလိုဘူးနော် သိလား မင်းမိုးလှိုင်။ နင်ထင်တာ အော် ငါပါးစပ် နင်တို့သိထားပြီးသားနော်။ ဆဲလိုက်စမ်းငါ့ကို။ ငါနင့်ကိုမဆဲပါဘူး။ ဆိုးဆိုးဝါးဝါးလည်းမပြောသေးပါဘူး။ နင်ငါ့ကိုပြောတာအများကြီးပဲ။ ဒါပေမဲ့ငါဂရုမစိုက်ဘူး သိလား။ ဘာ ဒီ နင်ငါ့ကိုစိန်ခေါ်နေချင်လားလား။ ငါနင့်ကိုစိန်ခေါ်တယ်။ နိုင်ငံရေးပြောမလား စိန်ခေါ်တယ်နော်။ ဘာသာပြောမလား စိန်ခေါ်တယ်နော်။ စကားနဲ့ပြောမလား စိန်ခေါ်တယ်။ အကုန်လုံးကို ငါနင့်ကိုစိန်ခေါ်တယ်။ တစ်ခုနင်ရွေး။ နင်မရွေးဘူးဆိုရင်လည်း နင်ငါ့ကိုအရှုံးပေးတယ်လို့ ငါသတ်မှတ်လိုက်မယ် သိလား။ ဒါပေမဲ့ ငါ့လူမျိုးကိုထိခိုက်တာကတော့ ငါမခံနိုင်ဘူး။ ငါ့ကိုပြောချင်တယ်ဆိုရင် စကဲမူ စကဲမူ ငါ့နာမည်နဲ့တက်ပြော။ ငါခံနိုင်တယ်။ ငါတစ်ယောက်တည်းပဲခံမယ်နော်။ အချင်းချင်း အားနည်းချက်ရှိတာနဲ့ မကူညီချင်တဲ့စိတ် နင့်ဆီမှာအားနည်းတယ် သိလားနော်။ မင်းမိုးလှိုင် ဒါမင်းမိုးလှိုင်နော်။ Australia မှာနေတဲ့ မင်းမိုးလှိုင် သူတို့ နင်တို့ခေါ်နေတဲ့ မမိုး မမိုးဆိုတာ မင်းမိုးလှိုင်ဖြစ်သွားပြီ။ မင်းအောင်လှိုင်သမီး နာမည်ခေါ်ပြောပြီနော်။ ငါတို့ကရင် နည်းနည်း ငါတို့ကရင်အကြောင်း နည်းနည်းပြောလိုက်မယ် နင်တို့ကိုနော်။ ငါ့ကို မကြိုက်တဲ့လူပေါ့နော်။ ပြီးတော့ ကရင်အကြောင်း မသိတဲ့လူပေါ့နော်။ ကျမပြောချင်တယ် နင်တို့ကို။ ငါတို့ကရင်တွေကလေ ရိုးသားတယ်။ တအားရိုးသားလို့ သူများ အဲ့ဒီ စစ်ကောင်စီ ကျဆုံးမယ် ကျဆုံးမယ်နဲ့ အချိန်မှ သူများ ရန်သူတွေ ငါတို့ဆီမှာ လာတယ်။ ငါတို့ရိုးသားတယ်လေ သူတို့သိတယ်။ ငါဒီလိုမျိုး လုပ်လိုက်မယ်ဆို သူတို့ပျက်စီးမယ်။ ငါဒီလိုမျိုး လုပ်လိုက်မယ်ဆို သူတို့ပျက်စီးမယ်။ ငါတို့ကရင်လူမျိုး သန့်ရှင်းတယ်နော်။ ရိုးသားတယ် သိလား။ ငါပြောထားသလိုမျိုးပဲ ငါတို့ကြီးလာတာ ငါတို့အမေနဲ့အဖေနော် ဖေလို့မှ မေလို့မှ တခါမှမကြားဘူး။ အဲ့ဒီဗမာစာထဲမှာပဲ ငါတို့ကြားဖူးတယ်။ ဗမာဆီမှာ ဗမာလူမျိုးဆီမှာပဲ ငါတို့ကြားဖူးတယ် အဲ့ဒီစကားတွေ။ ပြီးတော့ ကရင်တွေကလည်း ယဉ်ကျေးမှုရှိတယ်။ မမိုး မိမိုးလှိုင်လိုမျိုးကတော့ ကရင်မဟုတ်ဘူး။ ကရင်လို့မှမဟုတ်ဘူး သူ။ သူသွေးက ရောနေတယ်နော်။ ရောနေတယ် သိလား။ ငါတို့ကရင်ကလေ ရိုးသားတာမပြောနဲ့ ဖြူစင်လိုက်တာနော်။ မကြိုက်ဘူးဆိုရင်တော့ လာဆဲ။ စောင့်ကြည့်မဆိုင်ဘူးနော်။ အဃိန့ၣ် ပှၤတနံၤတဲ ယဟဲတဲတၢ်ကစီၣ်ဆိမး အိၣ်ဂီၢ်မး အဃိန့ၣ် အခွဲးတၢ်ဘိနီၤ ဝဲစဲန့ၣ်တၢ်ကစီၣ်တခါဘၣ်ဒီး အဃိန့ၣ် ဒီပုၢ်ဝဲၢ်သ့ၣ် ကိးလၢဂ့ၤ ဒီပုၢ်ဝဲၢ်သ့ၣ်နီၤ ခဲခဲန့ၣ် ပကတဲဒၣ်လၢသုးက့လွံၢ်တၢ်ဂ့ၢ်တစဲးဖိ ပှၤသုးက့လွံၢ်တဘ့ၣ်နာ်က့ အဝဲအိၣ်မူအိၣ်ဂဲၤတသ့ဘၣ် အိၣ်မူအိၣ်ဂဲၤတသ့ဘၣ် အိၣ်မူအိၣ်ဂဲၤသ့အဃိန့ၣ် ဘၣ်တဲဒီးလီၤ. ပှၤကညီလၢအိၣ်မူအိၣ်ဂဲၤမ့ၢ်သ့အီၤဒ်န့ၣ် ဘၣ်တဲ ပမၤလၢသုးက့လွံၢ်တၢ်ဂ့ၢ်တစဲးဖိနီၤ ဝဲဒၣ်သုးက့လွံၢ်တၢ်ဂ့ၢ်ဒုးဒ်သုသ့ၣ်ညါဘၣ်အသိးလီၤနီၤ. ဒီးဘၣ်ဃးဒီးတကလဲၤလၢသုးက့လွံၢ်တၢ်ဂ့ၢ်ဘၣ်အဆၢကတီၢ်န့ၣ် ယအဲၣ်ဒိးတဲဘၣ်သး အဝဲဒၣ်ဘိးဆံၣ်သူးအဂ့ၢ်တစဲးဖိ လၢတၢ်ကစီၣ်တခါဟဲလီၤဝဲဒၣ်မ့ၢ်နီၤ ယထံၣ်လၢပှၤတဲလီၤတဂၤခံဂၤလံဘၣ်ယၤ လၢအဝဲဒၣ်ကီၢ်အ့ကလဲၤန့ၣ် ခံန့ၢ်ဝဲအရ့မ့ၢ်နီၤ လၢအဝဲမၤတၢ်မၤဘၣ်ဃးဒီးလၢမၤဟးဂီၤဝဲဒၣ် ပှၤကညီတၢ်ခွဲးတၢ်ယာ်မ့ၢ်နီၤ တမ့ၢ်လၢပှၤကညီဘၣ် တမ့ၢ်လၢပှၤကညီကလုာ်ဘၣ်မ့ၢ်နီၤ ပှၤကညီတၢ်ခွဲးတၢ်ယာ်အဃိသတးန့ၣ်နီၤ ဘၣ်တၢ်ကဟံးန့ၢ်က့ၤအရ့ လၢဟးမၤထီၣ်ဝဲ casino မ့ၢ်ဂ့ၤ ဃဲသဲယိမ့ၢ်ဂ့ၤ တၢ်ဟးဆါအီၣ်ပိာ်မုၣ်ပိာ်မၢၤမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤန့ၣ် ပှၤကဟံးန့ၢ်ဝဲအရ့ အဃိသတးန့ၣ်အဂ့ၤလီၤ. ဒီးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယအဲၣ်ဒိးတဲဘၣ်သးသုးက့လွံၢ်န့ၣ်လၢ ယနၢ်ဟူဒၣ်အဝဲဒၣ် အဝဲဘိးဆံၣ်သူးတၢ်ဂ့ၢ်တခါန့ၣ်အဃိန့ၣ် ယအဲၣ်ဒိးတဲဘၣ်သးသုးက့လွံၢ်တၢ်ဂ့ၢ်န့ၣ် လၢတၢ်ဂ့ၢ်တခါန့ၣ်အဖီခိၣ်မ့ၢ်နီၤ. ဘၣ်ဆၣ်သနာ်က့ဒီး လၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ အဝဲ ဘိးဆံၣ်သူးဒုးယသ့ၣ်ညါလီၤ. ခီဖျိလၢဝဲကဲဒၣ်ဘိးကၠီၤနံၤအဖိခွါအဃိသတးန့ၣ်ဒုး ဘိးကၠီၤနံၤဒုးကတြီဆၢအီၤဧါ ကပာ်ခူသူၣ်အီၤဧါ ကဆၢထၢၣ်လၢအမဲာ်ညါခီဧါ တခါခါဒုးပကဘၣ်သ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဘၣ်သးဘိးကၠီၤနံၤဒ်အံၤလီၤ. ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ထံဒိၣ်ကီၢ်ဒိၣ်သ့ၣ်တဖၣ်န့ၣ် ဟံးန့ၢ်ဝဲအဂ့ၢ်အကျိၤ အဝဲဒၣ် ဖဲလဲၣ် တၢ်ဘျၢသဲစးအဖီခိၣ်န့ၣ် ဟံးန့ၢ်ဝဲဒၣ် အဝဲဒၣ်အရ့မ့ၢ်နီၤ. အဃိန့ၣ် နမ့မ့ၢ်ပှၤကညီတဂၤလၢလၢ အဝဲနအဲၣ်နပှၤကလုာ် ဒီးနတဆၢနပှၤကလုာ်လၢကုၢ်အလီၢ်သၢတစိၤနသးဘၣ် ဒီးနမၤစ့ၢ်ကီး အဝဲဒၣ် နမၤစ့ၢ်ကီးဝဲဒၣ် တၢ်ပၢၢ်ဆၢလၢအနံၣ်ယံာ်လံ လၢနဖိသၣ်ခါတုၤလၢနသးပှၢ်ထဲထဲလံ. တၢ်မၤလၢနကြၢးမၤနတကြၢးမၤဘၣ်ဟီဒ်န့ၣ် ယအဲၣ်ဒိးလၢလၢ ယအဲၣ်ဒိးတဲနၤလၢလၢ နကဘၣ်ပဲာ်ထံနီၤဖးက့ၤမ့ၢ်နီၤ. နကဘၣ်ကြၢးထီၣ်ခးမီၤဆံၣ်သူၤဧါ နကပာ်ခူသူၣ်မီၤဆံၣ်သူၤဧါ တခါခါန့ၣ်ခီဒ်န့ၣ် နကဘၣ်ပလီၢ်နသးမ့ၢ်နီၤ. လၢမုၢ်တနံၤပှၤမ့ၢ်တဲလၢလၢ နပာ်ခူသူၣ်လီၤန့ၣ်ပှၤ နပာ်ခူသူၣ်မီၤဆံၣ်သူၤ နမၤစၢၤမီၤဆံၣ်သူၤခီဒ်န့ၣ်နီၤ ဖုကၠီၤနံၤဧၢ ယကတဲနၤ နတဘၣ်မၤဟးဂီၤဒီး KNU တၢ်ကရၢကရိအမံၤလၢၤတဂ့ၤ. န KNU တၢ်ကရၢကရိအမံၤန့ၣ် ဟးဂီၤန့ၣ်လၢနဃိ လၢအဝဲဒၣ် ပကတဲလဲၣ် လၢကွဲၤထူဝ့အဃိ လၢကၠီၤအဲၣ်နၤအဃိ ကၠီၤဘးဆီသ့ၣ်တဖၣ်ဟးမၤမူကျိၤဝဲၤကွာ်သ့ၣ်အဃိ အဃိသတးန့ၣ် လၢတၢ်တဘျီညါအံၤန့ၣ် လၢတၢ်တဘျီညါအံၤအဖီခိၣ်န့ၣ် ဘိးကၠီၤနံၤဧၢ, နဖိခွါန့ၣ် နတကြၢးလၢမၤစၢၤအီၤလၢၤဘၣ်. နဖိခွါန့ၣ် နကဘၣ်ကွၢ်ကဲဒီးက့ၤအီၤလၢ တၢ်လၢလီၤဘၣ်အီၤန့ၣ် အဝဲဒၣ် အဝဲနကဘၣ်ပျဲလီၤမ့ၢ်နီၤ. ဘၣ်ဆၣ်သနာ်က့ ယသ့ၣ်ညါ နၤလၢမီၤဆံၣ်သူၤန့ၣ် တၢ်စဲးသွဲးအိၣ်, တၢ်ဘၣ်ဘံဘူအိၣ်, အဃိန့ၣ် လၢမီၤဆံၣ်သူၤမ့ၢ်ဟ့ၣ်နၤစ့အါအါဂီၢ်ဂီၢ် အဝဲဒၣ်နမ့ၢ်မီၤဆံၣ်သူၤဟ့ၣ်နၤစ့အါအါဂီၢ်ဂီၢ် နကဘၣ်ပာ်ခူသူၣ်တခီဒ်န့ၣ် နကအဲၣ်ဒိးပာ်ဘၣ်သး နပှၤကလုာ်ဒီတကလုာ်လၢ အဝဲဒၣ်ကုၢ်အလီၢ်န့ၣ်ဧါ, ဒီးနကလီကီမီၤဆံၣ်သူၤအစ့ဧါ. ယသ့ၣ်ညါ နၤန့ၣ် နမ့ၢ်တမၤစၢၤမီၤဆံၣ်သူဘၣ်န့ၣ် တၢ်ကီတၢ်ခဲကဘၣ်နၤနာ်က့ ယသ့ၣ်ညါစ့ၢ်ကီးလီၤ. ဘၣ်ဆၣ်သနာ်က့ဒီး နၤန့ၣ် နသးပှၢ်လံ နဘူးကသံလံ, နဘၣ်ကွၢ်ကဒါက့ၤလၢနဒံၣ်နဖိလၢခါဆူညါ အတၢ်အိၣ်မူ အတၢ်လဲၤခါဆူညါနီၤ, ပပှၤကညီဖိသ့ၣ်တဖၣ်အတၢ်လဲၤခါဆူညါ, တဘၣ်ကွၢ်ထဲလၢနဲ နကမူဂ့ၤ 3 နံၣ် 4 နံၣ်ဘျီ နကအိၣ်ဃူမီၤဆံၣ်သူတဂ့ၤ. နဝါ ပှၤကညီဖိခဲခဲအံၤလၢအဝဲဒၣ်ထံလီၢ်ကီၢ်ပူၤလၢ အဝဲထံဆၢကီၢ်ဆၢ လၢဒိၣ်ခါသဲးပူၤ, တၢ်လၢလၢအဝဲသ့ၣ်ဘၣ်သးမၤလိဝဲမၤန့ၢ်ဝဲဒၣ်န့ၣ် တဒိးန့ၢ်ဘၣ်ဝဲဒၣ်ဘၣ်န့ၣ် ခီဖျိလၢပဝဲခိၣ်နၢ်စှၤဂၤအတၢ်ဂံၢ်စံးဘၣ်စၢ်အဃိန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် နကဘၣ်ဟံးန့ၢ်ဝဲမူဒါလၢလၢပှဲၤပှဲၤ နကဘၣ်ဆၢတဲာ်လီၤနသးရှဲရှဲလ့လ့ ပျီပျီရှဲရှဲလီၤနီၤ. ပတအဲၣ်နၤဘၣ်တမ့ၢ်ဘၣ်, ပအဲၣ်နၤ, တၢ်မၤနတၢ်မၤဂ့ၤပတထံၣ်ဘၣ်တမ့ၢ်ဘၣ်, ပထံၣ်, နတၢ်မၤအၢအိၣ်တၢ်မၤဂ့ၤအိၣ် ပသ့ၣ်ညါခဲလၢာ်လီၤ တၢ်လၢခိၣ်နၢ်န့ၣ်အဂ့ၤအိၣ်အၢအိၣ်. ဘၣ်ဆၣ်သနာ်က့လၢနမၤသကိးလၢမီၤဆံၣ်သူး mafia တခါအံၤဟီဒ်န့ၣ် ပကဲဝဲဒၣ်ပပှၤကညီဖိ, ပကဲဒၣ်ထံဖိကီၢ်ဖိကမျၢၢ်ဖိန့ၣ် ပတူၢ်လိာ်လီၤဝဲတသ့ဘၣ်. ပတူၢ်လိာ်လီၤဝဲတသ့ဘၣ်, တမ့ၢ်ထဲလၢယၤတဂၤဘၣ်နီၤ. ထံဖိကီၢ်ဖိဒီဒူၣ်န့ၣ်တူၢ်လိာ်တသ့ဘၣ်. နက့ၤကွၢ်ကဒါဖဲအံၤဖုကၠီနံၤ, နကဲဝဲဒၣ် အဝဲဒၣ်ခိၣ်နၢ်တဂၤလၢအဒိၣ်ကတၢၢ်လီၤ. ပှၤပာ်ကဲနၤလီၤ. နက့ၤကွၢ်ကဒါဖဲလၢနတၢ်ဖံးတၢ်မၤအဖီခိၣ်န့ၣ်, ကသံၣ်ကသီမူယံာ်စ့ဝါန့ၣ် ဟဲခီဖျိလၢနမီၤဆံၣ်သူးအိၣ်, ဝံၤန့ၣ်ပဝဲပှၤကညီဖိ ကၠိဖိလၢ အဝဲဒၣ်ဒိၣ်ခါသဲး အဝဲဒၣ်ခဲးပူၤ, မဲၢ်လးခဲးမ့ၢ်ဂ့ၤ, နိၣ်ဖိခဲးမ့ၢ်ဂ့ၤ, ခဲးကိးဘ့ၣ်ဒဲး ထါမ့ၢ်ဟ့ၣ်ခဲးမ့ၢ်ဂ့ၤ, ပှၤဖိဒံဖိသၣ်သ့ၣ်တဖၣ်န့ၣ် တသူၣ်အိၣ်သးအိၣ်ထီၣ်ကၠိလၢၤဘၣ်န့ၣ် လၢတၢ်ဂ့ၢ်မနုၤလဲၣ်, ခီဖျိလၢအီဝဲဒၣ်ယါမါ အီကသံၣ်မူၤဘှီးအါတလၢအဃိန့ၣ် သူၣ်တအိၣ်သးတအိၣ်ထီၣ်ကၠိဘၣ်, လၢတၢ်ဂ့ၢ်မနုၤလဲၣ်. ခီဖျိလၢပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဟးက့ၤလီၤကၠီၤဒၣ်ကသံၣ်ကသီလၢ ဒဲကဝီၤပူၤတကးဒံးဘၣ်န့ၣ် ပှၤအါဒံအါဂၤစှၤဂၤသ့ၣ်တဖၣ်န့ၣ် ခီဖျိလၢဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကဆါဝဲဒၣ်အဃိသတးန့ၣ် အဝဲသ့ၣ်ဆါဝဲဒၣ်ဒီး ပပှၤကလုာ်န့ၣ် ဟးဂီၤန့ၣ်လၢတၢ်ဒ်န့ၣ်. ဖိကၠီနံၤ ယကတဲနၤ တၢ်မၤလၢပကမၤခဲခဲအံၤန့ၣ် ဆိကမိၣ်မ့ၢ်ထံနီၤ, လၢနကဒီသဒၢမီၤဆံၣ်သူးလၢတၢ်ဂ့ၢ်တခါန့ၣ် ဆိကမိၣ်လီၤနကစၢ်သးမ့ၢ်ထံ ဝံၤန့ၣ်ထီဘိန့ၣ် သုပတြၢၤမီၤဆံၣ်သူးလီၤ. သုတတဲအီၤတဲသီမီၤဆံၣ်သူးနီတဘျီဘျီဘၣ်. ပတြၢၤန့ၢ်ပှၤညီန့ၣ်မ့ၢ်ဂ့ၤန့ၣ်, ဘၣ်ဆၣ်သနာ်က့န့ၣ် လၢပတဲပတြၢၤအဖီခိၣ်န့ၣ် သုတဘၣ်ဒိဘၣ်ထံးဒၣ် ပကမျၢၢ်ထံဖိကီၢ်ဖိတဂ့ၤ, ဒီးပတၢ်ကရၢကရိအမံၤအသၣ်တဂ့ၤ. သုမ့ၢ်ဟူးထီၣ်န့ၣ်သု KNU KNU လၢသုဃိန့ၣ် KNU အမံၤန့ၣ် နကနၣ်တဘူၣ်လၢၤဘၣ်. ဝံၤန့ၣ်သုဖိဒံဖိသၣ်သုကမျၢၢ်သ့ၣ်တဖၣ်တအိၣ်လၢသုစုဒုၣ်တီၤဖီလာ်ဘၣ်. မ့ၢ်ခွဲးထုးထီၣ်သးဟီဒ်န့ၣ် သုတဲလၢပှၤထီဒါကဒါကရၢမိၢ်ပှၢ်, ပှၤတဲဒီးလၢကရၢမိၢ်ပှၢ်ဖီလာ်ဘၣ်မနုၤလဲၣ်. လၢသုတၢ်ဖံးတၢ်မၤခီဒ်န့ၣ် သုတဘှီလီၤသုကစၢ်သးဘၣ်. တၢ်လၢသုဘၣ်ဘှီအိၣ်န့ၣ်ဒီဒူၣ်, ဘှီမး. နသုဆိကမိၣ်န့ၣ်ဒ်သိး KTLA မ့ၢ်ဂ့ၤ, DKBA မ့ၢ်ဂ့ၤ, နသုဆိကမိၣ်န့ၣ် အဝဲဒၣ် အဘၣ်သးဟးထွဲးထီၣ်သး, ပှၤတၢ်လၢခွဲးထွဲးန့ၣ် အထွဲးတမုာ်နီတဂၤဘၣ်. တၢ်လီၤမုၢ်လီၤဖးနာ်က့ ပှၤမၤတမုာ်ဘၣ်. ဘၣ်ဆၣ်သနာ်က့လၢတၢ်ဂ့ၢ်အါမံၤအါခါအဖီခိၣ်န့ၣ် ဘၣ်ထွဲးဘၣ်သးသ့ၣ်အိၣ်. အဃိန့ၣ် ဒ်သိးဒီးလၢပကဲဝဲဒၣ်ခိၣ်နၢ်လၢအဒိၣ်တဂၤန့ၣ် တၢ်တခါန့ၣ် ဆိကမိၣ်က့ၤ, ဒီးယထံၣ်ဘၣ်လၢနၤဒ်နသးပှၢ်ဖးဒိၣ်လံမ့ၢ်နီၤ, နမ့ၢ်အိၣ်ဘှံးသ့ၣ်နအိၣ်ဘှံးသ့လံ. နသုတဲလၢပှၤကီၢ်ချၢန့ၣ် တဲအါတၢ် ပှၤကီၢ်ချၢအံၤဒ်အံၤဒ်နုၤမတၤဒ်လဲၣ် ယကတဲသုတမံၤ, ပှၤကညီလၢတဲလၢပှၤကီၢ်ချၢန့ၣ် တဲအါတၢ်တဲဒၣ်ဒ်အံၤဒ်နုၤန့ၣ် ယကတဲသု. နမ့ၢ်စၢ်နခိၣ်နၢ်လၢသးပှၢ်သံဟးတကဲမၤတကဲဖျဲတၢ်တကဲလၢၤဘၣ်, အိၣ်တ့ၢ်က့ၤလီၤ အမ့ၢ်တဲန့ၣ် မၤမၤဘျီ စဲန့ၢ်ပှၤညီဘျီ အိၣ်လၢကစၢ်မံၤတဒူၣ်န့ၣ်, မၢဟးထီၣ်က့ၤ. သုမ့ၢ်ပျဲန့ၢ်ပှၤလီၢ်ဒီးန့ၣ် ပှၤကက့ၤဖီၣ်ထီၣ်ဝဲ. သုတပျဲက့ၤဘၣ်, သုမၤပ့ၤပိာ်သုသး သုကရဲၣ်ကရီၤဖဲပှၤခီၣ်ထံးန့ၣ်, ဖဲခွဲးခွးဖဲပှၤခီၣ်ထံးန့ၣ်. အဃိန့ၣ် တၢ်ဖံးတၢ်မၤတခါအံၤဟဲကဲထီၣ်အံၤန့ၣ် သုတဘၣ်မ့ၢ်လၢ အဝဲဒၣ် ဟဲကဲထီၣ်သးလၢန ပကတဲလဲၣ် နဝဲဒၣ်တဂ့ၤမ့ၢ်နီၤ, လၢနဝဲနတၢ်ဖျဲအဖီခိၣ်တဂ့ၤမ့ၢ်. အဃိန့ၣ် လၢတၢ်တခါအံၤအဖီခိၣ်ဘၣ်ဃးဒီးဘိၣ်ဆံၣ်သူးမၤဝဲဒၣ် ဃဲသဲယိာ်မ့ၢ်ဂ့ၤ, အဝဲဒၣ် casino ယိာ်မ့ၢ်ဂ့ၤန့ၣ် အဝဲယအဲၣ်ဒိးတဲဘၣ်သးဝဲသုးက့လွံၢ်တၢ်ဂ့ၢ်တစဲးန့ၣ် လၢတၢ်တခါန့ၣ် လၢသုးက့လွံၢ်ပူၤနာ်က့အိၣ်လၢ casino ယိာ်, တမ့ၢ်လၢအဝဲသ့ၣ်ကစၢ်တၢ်ဘၣ်, ထံဂၤကီၢ်ဂၤဟဲပာ်လီၤ, အဝဲသ့ၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ, ဒီးဃဲသၢယိၣ်နာ်က့အိၣ်စ့ၢ်ကီးလီၤ. အဝဲန့ၣ်ဟဲကဲကဲထီၣ်ဝဲဒၣ်တၢ်တမံၤလၢလၢ ဟဲက့ၤမၤဟးဂီၤက့ၤအကစၢ်ပှၤကလုာ်မုၣ်, ဟဲက့ၤမၤဟးဂီၤက့ၤဒၣ်သုးမုၢ်သံၣ်ဘိ, ဟဲက့ၤမၤဟးဂီၤက့ၤဝဲဒၣ် အပှၤကလုာ်လၢအအိၣ်လၢ သုးက့လွံၢ်ဟီၣ်ကဝီၤအပူၤတကးဒံးဘၣ်န့ၣ် ပှၤကညီလၢဃၣ်ဃၢၤန့ၣ် အဃိန့ၣ် သုကွၢ်လိနီၤ တဲသု သုကွၢ်လိနီၤ. မ်ဆံၣ်သူးခဲခဲအံၤ ထံဂၤကီၢ်ဂၤဟံးန့ၢ်ဝဲအရ့လံ. မ့မ့ၢ်လၢလၢသုးက့လွံၢ်ဟီၣ်ကဝီၤအပူၤန့ၣ် ပှၤကညီလၢဟံးတၢ်ဘံၣ်တၢ်ဘၢကၠီၤအဲၣ်နၤ, ပဒိၣ်အဲၣ်နၤလၢကိးသးလၢပဒိၣ်အဲၣ်နၤ ကီၢ်ရ့ၣ်ဘျံးဒဝဲၢ် ပဒိၣ်အဲၣ်နၤ, နဟံးန့ၢ်တၢ်ဘံၣ်တၢ်ဘၢန့ၣ်ဟံးမ့ၢ်သ့, ဝံၤန့ၣ်နဘၣ်ဟးထီၣ် KNU မံၤ KNU မံၤတဂ့ၤ. အဃိသတးန့ၣ် တၢ်မၤဝဲအံၤ သုကြၢးမၤ သုစဲး သုကြၢးစဲးမၤ သုတကြၢးစဲးမၤဘၣ်န့ၣ် ဆိကမိၣ်ကဒါ, သုထံကီၢ်မးတအိၣ်ဒံးဘၣ်. နသုကဘၣ်ဟးမၤထီၣ်ဝဲဒၣ်, သုကဘၣ်ဟးတူၢ်လိာ်ထံဂၤကီၢ်ဂၤ တၢ်ဖံးတၢ်မၤလၢဒိၣ်ဒိၣ်ထီထီဒ်လၢသုတၢ်လီၢ်တၢ်ကျဲန့ၣ် အလီၢ်တအိၣ်ဘၣ်. သုက့ၤဆိကမိၣ်ကဒါစါ, သုမ့ၢ်ဆိကမိၣ်န့ၣ် သုအဖံးပီလီၤ. တၢ်စံးဆၢဖျါထီၣ်လီၤ. သုအဲၣ်လီၤသုကစၢ်သး သုမၤသုကစၢ်သးအါတလၢအဃိသတးန့ၣ် သုပှၤကလုာ်ဟးဂီၤ ပှၤဝဲဒၣ်ပှၤထံပှၤကီၢ်န့ၣ် ဒ်သိးဒီးပှၤကလုာ်တဟးဂီၤန့ၣ် ပှၤထံသ့ဝဲ. နသုဝဲန့ၣ် သုထံကီၢ်တအိၣ်ဘၣ်, သုမ့ၢ်တမၤတၢ်ဖံးတၢ်မၤတဒူၣ်ဝဲန့ၣ်ဘၣ်န့ၣ် သုပှၤကလုာ်န့ၣ် ဟးဂီၤတသ့ဘၣ်. နသုဆိကမိၣ်န့ၣ်ကဲလီၤ. ဘၣ်ဃးဒီးမူကျိၤဝဲၤကွာ် casino မ့ၢ်ဂ့ၤ ဃဲသဲယိၣ်မ့ၢ်ဂ့ၤ အိၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် မ့တမ့ၢ်လၢသုးခိၣ်အဲၣ်ခွံအတၢ်ဆၢထၢၣ်ဘၣ်န့ၣ်ယါ, သုးခိၣ်အဲၣ်ခွံမ့ၢ်တဆၢထၢၣ်ဒံးဘၣ်, သုးခိၣ်အဲၣ်ခွံမ့ၢ်အိၣ်ဒံးလၢလၢ KNLA တၢ်ပၢဖီလာ်န့ၣ် ယကတဲသု, သုးက့လွံၢ်န့ၣ် ကမၤအါထီၣ်ဝဲဒၣ်ဃဲသဲယိၣ် casino မၤတၢ်ဖံးတၢ်မၤလၢလၢ အဝဲ တၢ်ဖံးတၢ်မၤလၢလၢ ပကတဲလဲၣ်, တဘၣ်ဘျီးတၢ်ဘျၢသဲစးန့ၣ် ကမၤဝဲဒီဒူၣ်ဒံး. ခီဖျိလၢသုးခိၣ်အဲၣ်ခွံတဂၤန့ၣ် ဆၢထၢၣ်အဃိသတးန့ၣ် ဝဲသ့ၣ်ကမၤဝဲပပျီစဲစဲ, မၤဝဲတသ့ဘၣ်အဃိန့ၣ် ဆှီၤဒံးဝဲဒံး သ့ၣ်ညါဝဲ မ့ၢ်မၤန့ၣ် အဲၣ်ခွံတတူၢ်လိာ်ဘၣ်န့ၣ် ကဟးဂီၤလီၤန့ၣ် အဝဲသ့ၣ်ထံၣ်သးနဝါ. အဃိန့ၣ် လၢသုးခိၣ်အဲၣ်ခွံအတၢ်ဆၢထၢၣ်တဘျီညါလၢသုးက့လွံၢ်ဟီၣ်ကဝီၤအပူၤန့ၣ် သု ယတဲဒီးတဲလၢထံဖိကီၢ်ဖိကမျၢၢ်ကိးဂၤဒဲး တဘၣ်လိၣ်သုတဘၣ်လိၣ်ဆိကမိၣ်ကမၣ်သုးခိၣ်အဲၣ်ခွံတၢ်ဆၢထၢၣ်ဘၣ်. သုးက့လွံၢ်ဟီၣ်ကဝီၤအပူၤန့ၣ် သုးခိၣ်အဲၣ်ခွံမ့ၢ်တဆၢထၢၣ်ဝဲဒၣ်ဘၣ်န့ၣ် သုးက့လွံၢ်န့ၣ် ပှၤပိာ်မုၣ်ဟးဂီၤတကးဘၣ်, ပှၤပိာ်ခွါနာ်က့ကဟးဂီၤလၢကသံၣ်ကသီ. အဃိန့ၣ် ယအဲၣ်ဒိးတဲသုကိးဂၤဒဲး ဒီပုၢ်ဝဲၢ်သ့ၣ်, သုတဘၣ်ဆိကမိၣ်လၢတၢ်လၢသုးခိၣ်အဲၣ်ခွံအတၢ်ဆၢထၢၣ်ဝဲအံၤန့ၣ် အဆၢထၢၣ်လၢအကစၢ်တၢ်ဘၣ်သး အဆၢထၢၣ်လၢအကစၢ်တၢ်ဘၣ်ဘျုးတမ့ၢ်ဘၣ်. အဆၢထၢၣ်လၢတြီဆၢကမျၢၢ်, အဆၢထၢၣ်လၢတြီဆၢကမျၢၢ်. အဃိန့ၣ် သုက့ၤကွၢ်က့ၤထံထံဆးဆးလၢသုးက့လွံၢ်ဟီၣ်ကဝီၤအပူၤန့ၣ် မတၢ်မၤသးဒ်လဲၣ်ဒီး တၢ်ကဲထီၣ်သးဒီးတၢ်မၤအသးန့ၣ် ဘၣ်မနုၤအဃိလၢ KTLA အိၣ်ထီၣ်လဲၣ်န့ၣ် သုကထံၣ်ဘၣ်တၢ်စံးဆၢဖဲန့ၣ် လၢလၢပှဲၤပှဲၤလီၤ. လၢဒုးတဒူၣ်န့ၣ်ဒုးလဲလိာ်, ဟ့ၣ်လီၤသးသမူန့ၣ်ဟ့ၣ်လီၤလဲလိာ်, ဘၣ်ဒိဘၣ်ထံးဒူၣ်န့ၣ် ဘၣ်ဒိဘၣ်ထံးလဲလိာ်. လၢဟးတဲအီၤတဲသီက့ၤအပှၤကလုာ်န့ၣ် တဲဝဲလဲလိာ်. ဝံၤန့ၣ် ပဒိၣ်အဲၣ်နၤဂၤန့ၣ် မ့ၢ်တဲတၢ်တဘျီမးတဝၢ်နၢ်ပူၤ, တဲမတၤဒ်လဲၣ်သ့ၣ်ညါဘၣ်. အအံၤ သုးက့လွံၢ်ဟီၣ်ကဝီၤအပူၤ တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်န့ၣ် နကွၢ်ဝဲအံၤ, တၢ်အံၤန့ၣ် တၢ်လၢတကြၢးအိၣ်လၢပထံပကီၢ်ပူၤဘၣ်. ပကစၢ်ထံကီၢ်မးတအိၣ်, နဟဲမၤအိၣ်ထီၣ်ဟုစံးပှၤယဲတဒူၣ်အံၤ နလီၤကီအီၤဖဲအကိာ်လီၤ. ပှၤကလဲၤလၢနပှၤကလုာ်ကဟးဂီၤတဂၤတဂၤန့ၣ် နက့ၤဆိကမိၣ်က့ၤသု. ပှၤကညီတဂၤတုၤလၢမ့ၢ်ဟးဂီၤလၢတၢ်မူၤတၢ်ဘှီးန့ၣ် အဂ့ၤထီၣ်ကဒါအိၣ်လၢအစှၤလီၤ. အဝဲသံလိာ်ယဲန့ၣ်အါလီၤ. အအံၤ တကးဒံးဘၣ်န့ၣ်အံၤ, ကၠီပှၤတဂၤအံၤ သုးခိၣ်ကၠီပှၢ်တဂၤအံၤ နကွၢ်ဝဲအံၤ, သုးခိၣ်ကၠီပှၢ်တဂၤန့ၣ် အမၤအီၣ်ဝဲဒၣ်အံၤ သ့ၣ်ဖိဝၣ်ဖိဒူၣ်အံၤ, ဘျံးဒဝဲၢ်န့ၣ် ပှၤမၤအီၣ်ဒၣ်သ့နီတဂၤလၢၤဘၣ်, ကၠီပှၢ်မၤတဂၤလီၤအံၤ, ပှၤကမျၢၢ်ဖိန့ၣ် လီၤဒိလီၤဝံၤ ပှၤမၢလဲၤကဲသုး, သုလဲၤကဲသုးမ့ၢ်ယၤ, သုကဒုးသုးမီၤစိရိၤ, ပှၤတမၢသုလဲၤမၤအီၣ်စံးပှၤယံၤဘၣ်. ဝံၤန့ၣ် ဟးမၤအံၤ အဝဲသ့ၣ်ဟးမၤသ့ၣ်တဒူၣ်န့ၣ်ဧါ, ဆှၢဝဲလၢထံဂၤကီၢ်ဂၤ, သုးခိၣ်အဲၣ်ခွံမ့ၢ်ဟးပံးကျဲဟီဒ်န့ၣ်, ဟးလူၤဃုအီၣ်သုးခိၣ်အဲၣ်ခွံအတၢ်ကမူၤကမဲာ်, တဲလၢသုးခိၣ်အဲၣ်ခွံန့ၣ် ဟးပံးကျဲ, ပံးကမျၢၢ်ကျဲ, ကမျၢၢ်လဲၤတသ့က့ၤတသ့ဘၣ် တမ့ၢ်ဘၣ်, ပှၤပံးလၢအဝဲသ့ၣ်စံးပှၤယံၤတဒူၣ်အံၤဟီ ဝံၤန့ၣ်မၤဝဲကဲကဲလဲၣ်, သုးခိၣ်အဲၣ်ခွံမ့ၢ်ပံးလၢကျဲ, လဲၤမၤလၢချံ, လဲၤဃ့တၢ်မၤစၢၤလၢပယီၤသုးလီၤန့ၣ် ပယီၤသုးမၤစၢၤအီၤလၢချံ ဒ်ဧါ, ပှၤမၤတၢ်ပှၤမၤအီၣ်တၢ်ပၢၢ်ဆၢန့ၣ် သုးက့လွံၢ်တဘ့ၣ်န့ၣ် နးကဒီးလီၤ. အဃိန့ၣ် သုးက့လွံၢ်ဟီၣ်ကဝီၤအပူၤ ခိၣ်နၢ်ကိးဂၤဒဲးလၢသု ကၠီၤအဲၣ်နၤ, ကၠီၤအဲၣ်နၤဘၣ်, ပဒိၣ်အဲၣ်နၤ ဘၣ်တဲလၢတၢ်ဝဲဒၣ်တၢ်ပာ်ကဲ, ပဒိၣ်အဲၣ်နၤန့ၣ် ပလီၢ်နသး, နမံၤဧၢန့ၣ် အိၣ်လၢ mafia အပူၤတဘျီလံနီၤ, နဝါ နဘၣ်သးအိၣ်မူအါထီၣ်ဒံးဧါ, နဘၣ်သးအိၣ်မူယံာ်ထီၣ်ဒံးဧါ, နဘၣ်သးလဲၤသံလၢဆိပူၤဧါ, ဆိကမိၣ်, ဆိကမိၣ်ဝဲထံ, ခဲခဲမီၤဆံၣ်သူးပှၤဟံးအရ့လံ, အိၣ်တ့ၢ်က့ၤသုသုးက့လွံၢ်တဘ့ၣ်န့ၣ် ပှၤတ report သုဒံးဘၣ်ဟီ, ယကဘၣ် report သု, ယကဘၣ် report သု, သုစဲးမး ယက report သု, ယက report သုယဲသိးဒီးလၢ အဝဲဒၣ် ပှၤ report မီၤဆံၣ်သူးန့ၣ် နသုထံၣ်အံၤ, တၢ်လီၢ်တၢ်ကျဲလၢသုးက့လွံၢ်မၤအီၣ်ဝဲဒၣ်ဟ မူကျိၤဝဲၤဟဃဲသဲယိာ် casino ယိာ်န့ၣ် သုကွၢ်ဝဲအံၤ, ယကွၢ် ဝံၤလီၤဒ်န့ၣ်နီၤ, ပဒွဲၣ်နၤ, တုၤလၢတၢ်ဂ့ၢ်တၢ်ကျိၤမ့ၢ်ပီၣ်ထီၣ်လၢသုဟးမၤ တၢ်ကဲအံၤန့ၣ် တဘၣ်ဘၣ်တဝဲဒၣ်ဘၣ်န့ၣ် နသုတဘၣ်လိၣ်ပၢလီၤလၢ KNU အမံၤလၢၤတဂ့ၤ, ပှၤကညီဖိတကဲကုၢ်လၢၤဘၣ်. နဝါ, ပှၤကညီဖိတကဲန့ၢ်ပှၤကုၢ်လၢၤဘၣ်. ပှၤကညီဖိတကဲန့ၢ်ပှၤကုၢ်လၢၤဘၣ်. အဃိန့ၣ် သုတၢ်ဖံးတၢ်မၤန့ၣ် သုကြၢးပတုာ် သုတကြၢးပတုာ်ဘၣ်န့ၣ် ဆုံးဖြတ်အီၤ, ဆုံးဖြတ်အီၤ. အအံၤဖုကၠီနံၤနာ်က့ ဘၣ်တဲ ပတဲပလီၢ်ဝံၤလံ. မီၤဆံၣ်သူးတၢ်ဂ့ၢ်န့ၣ် နမ့ၢ်အဲၣ်ဒိးထီၣ်ခးဒံး, မီၤဆံၣ်သူးတၢ်ဂ့ၢ်န့ၣ် နမ့ၢ်အဲၣ်ဒိးလၢမၤန့ၢ်အီၤမတၤဒ်လဲၣ်န့ၣ် နမၤခီ, နမ့ၢ်အဲၣ်ဒိး cover မီၤဆံၣ်သူးန့ၣ် ဟးထီၣ်လၢတၢ်ကရၢကရိအပူၤ cover လၢနနီၢ်ကစၢ် personal န့ၣ် ပှၤကထီၣ်နလီၢ်အိၣ်ဒီဒူၣ်, နကစၢ်နာ်က့တမ့ၢ်မၤတၢ်ကဲလၢၤဘၣ်, နကျိၣ်နစ့အိၣ်ဒီဒူၣ်လံ, ပှၤမၤလၤကပီၤနၤဒီးဝံၤလံ, ယအဲၣ်ဒိးလၢနၤန့ၣ်မ့ၢ် နသးပှၢ်အံၤန့ၣ် မၤလၢဖယါတယါကကဲအံၤ, မၤက့ၤလၢဖယါတယါ, အိၣ်က့ၤလၢဖယါတယါ, ကဲသိးဒီးလၢအဝဲဒၣ်ဟု နကသံလီၤန့ၣ် နတၢ်သူၣ်ကိၢ်သးဂီၤအိၣ်တဂ့ၤယဲန့ၣ်, ကဟ့ၣ်ကူၣ်ဟ့ၣ်ဖးတၢ်တခါန့ၣ်ဒ်ဧါ. ကွဲၤထူဝ့နာ်က့ကဲန့ၣ်လီၤ, တလိၣ်ကဲလၢ KNU မတၤဒုခိၣ်နၢ်နီတမံၤမံၤလၢၤဘၣ်, နဝါ မၤဖယါတယါတထံၣ်သုတဒူၣ်အံၤ သုမၤတၢ်ဒဲးဘးအါတလၢတစဲးဖိ. What about နီၢ်ဖီလာ် go back to bridge four? အဃိန့ၣ် တၢ်တခါန့ၣ်န့ၣ် သုဘၣ်ပလီၢ်သုသးပဒိၣ်အဲၣ်နၤသ့ၣ်နဝါ, အအံၤသုးက့လွံၢ်ဟီၣ်ကဝီၤပူၤန့ၣ် ပှၤမၤသုးဖိတဒူၣ်န့ၣ် တမ့ၢ်လၢအဝဲကဲသုးနီတဂၤဂၤဘၣ်. အဝဲပှၤမၤသုးဖိတဒူၣ်န့ၣ် အဝဲလဲၤမၤစံးပှၤယဲလဲၣ်လဲၣ်လီၤ. ဘၣ်သုးမုၢ်သံၣ်ဘိလၢဘၣ်သးခးပယီၤတဒူၣ်နီၤ နဟးထီၣ်ဝဲဒၣ်န့ၣ် လဲၤဝဲဒၣ်လၢ KTLA ကျါန့ၣ် KTLA ဒီးအပှၤအါထီၣ်ဝဲတဒူၣ်န့ၣ် က့ၤဆိကမိၣ်မးဖဲန့ၣ် သုက့ၤဆိကမိၣ်ကဒါမးဖဲန့ၣ်. ဗိုလ်ကျော်နေထွန်းသားရဲ့ BGF နဲ့ DKBA ဘယ်သူစည်းရုံးနိုင်မလဲကွယ်။ ဒီလိုမျိုးမပြောနဲ့လေ။ အ BGF လည်း မီၤချစ်သူကို သူများဖမ်းမိလိုက်။ BGF လူတွေအကုန်လုံးကလေ နော် BGF လူတွေအကုန်လုံးကလေ ကရင်ပြည် ကရင်ပဲ ကရင်ပြည်နယ်မှာ ပြန်လည်နေမယ် ကရင်နဲ့ပူးပေါင်းမယ် စစ်တိုက်မယ် ဒါပဲ။ DKBA လည်း သူတို့ခေါင်းဆောင်လည်း ကရင်ပဲ။ ဗိုလ်ကျော်နီ စည်းရုံးစရာမလိုပါဘူး။ ဗိုလ်ကျော်နီ ငါတို့ ဒီလိုမျိုးနေတော့ နေရေးထားတဲ့ comment မျိုးကလေ ဗိုလ်ကျော်နီကို ငါတို့စောင့်နေမယ်။ အဲ့ဒီ PDF နဲ့ DKBA ကို စည်းရုံးမယ်ဆိုတော့ ငါတို့ကလေ ဘာတော်လှန်ရေးလား ဘာလွတ်လပ်ရေးလား ဘယ်တော့မှမရတော့ဘူး သိလား။ အေး နင်ကလည်း ဘာတွေပြောနေတာလဲ။ ဗိုလ်ကျော်နီ မကောင်းတာတော့ မပြောပါဘူး။ ကောင်းတဲ့ဟာတွေ အများကြီးရှိတယ်။ ဒါက မလုပ်သင့်တဲ့ဟာကို မလုပ်အောင် ကျမတို့ပြောနေတာနော်။ အဃိန့ၣ် ဖုကၠီၤနံၤဧၢ မၤမ့ၢ်မိၢ်နီၢ်, နမ့ၢ်မၤ ဖဲတဲနၤန့ၣ် အဂ့ၤကတၢၢ်လီၤ. မၤလၢလၢတၢ်ဘူၣ်တၢ်ဘါခီနၤန့ၣ် ဘၣ်ဘျီဒီး ပထံၣ်ဒီး အခု BGF န့ၣ် BGF နာ်က့ တမ့ၢ်လၢအဝဲဒၣ် ဘိၣ်ကၠီၣ်နံၣ်စံယိၤအဃိန့ၣ် အဝဲတခးလိာ်သးလၢပှၤကညီဘၣ်ဒုးတမ့ၢ်ဘၣ်မး. BGF နာ်က့ ခီဖျိလၢအါကိးဘၣ်ဘိၣ်ကၠီၣ်နံၣ်အဃိန့ၣ်ဒီး မီၤဆံၣ်သူၣ်မ့ၢ်တဟ့ၣ်လီၤတၢ်ကလုၢ်လၢခးဘၣ်ဒီး တခးဝဲက့ၤဘၣ်မ့ၢ်ဧါ. ငါတို့လည်း စစ်ဆင်ရေးရတာပဲ, ငါတို့လည်း စစ်ဆင်ရေးတယ် သိလား. ငါတို့ ခေါင်းဆောင်တွေ မကောင်းလို့ ငါတို့ကလေးတွေ ငါတို့ကရင်တွေ အကုန် အများကြီး အများအပြား အသက်ပေးရတာ ငါတို့လည်း စိတ်မကောင်းဘူး. ရယ်လည်း မရယ်နိုင်တော့ဘူး သိလား. နင်တို့တယောက် နင်တို့ပဲ မဟုတ်ဘူး, ငါတို့လည်း ဒီလိုပဲ ခံစားတတ်တယ်နော်. အဃိန့ၣ် ပကမၤတၢ်န့ၣ် ပဘၣ်မၤတၢ်လၢမုၢ်မုၢ်နီၢ်နီၢ်လီၤ. ခဲကနံၣ်အံၤန့ၣ် ပကလဲၤလၢအဝဲဒၣ်သုးက့လွံၢ်တၢ်ကစီၣ်လၢဘၣ်ဃးဒီးလၢ သုးခိၣ်ထူကစီၣ်, သုးခိၣ်ထူကစီၣ်လဲၣ်, sorry sorry, အဝဲဒၣ်ထူကပီၤ, သုးခိၣ်ထူကပီၤလၢသုးခိၣ်ဒါဒါန့ၣ် ဟးဆှဲလီၤဝဲဒၣ်မဲၢ်ပိၢ်န့ၣ် ဝးဝးလၢ ဆါလိ, လၢ ဆါငါ ဆါငါလိလၢ်, ဆါငါလိ, ဆါငါလိနီၤ, ဆါအါလိ တၢ်လီၢ်တၢ်ကျဲသ့ၣ်တဖၣ်န့ၣ်, ဝံၤန့ၣ် ဟးတဲန့ၢ်ဒၣ်ကမျၢၢ်လၢ KTLA အပှၤန့ၣ် ဟးအါမးဖဲအံၤန့ၣ် ကမၤဒၢၣ်မၤလီၤ ကဟးဖီၣ်ဘၣ်ဖုးသုအဃိန့ၣ် ဟးအါတဂ့ၤ. အနီၢ်ကီၢ်န့ၣ် ဖဲန့ၣ် KTLA တအိၣ်နီတဂၤဂၤဘၣ်. အဝဲဒၣ်အိၣ်ဒၣ်ဟ ထူကပီၤလၢအဝဲဒၣ် သုးခိၣ်ထူကပီၤလၢကၠီၤဒါဒါခံဂၤလီၤ. ဟးဆဲဖိဒီတနံၤဒီတနၤဆဲလီၤဘိယါန့ၣ် ဝးဝးကမျၢၢ်ဟးအဝဲဒၣ်တဘၣ်ဘၣ်. ဝံၤလီၤဒီးတဲလၢ KTLA, KTLA န့ၣ် အတၢ်မၤအါမး, အကွၢ်သုတချုးဘၣ်. KTLA န့ၣ် အိၣ်လၢတၢ်ဖးယံၤဖးစၢၢ်န့ၣ် နဝၤ, အဟဲဆဲန့ၢ်သုဘိသ့ၣ်တချုးဘၣ်. ဒီးအဘိလၢ ပှၤဆှၢန့ၢ်အီၤကျိၣ်စ့ တၢ်ဆီၣ်ထွဲမၤစၢၤလၢပှ့ၤဘိသ့ၣ်တဖၣ်န့ၣ် ပှၤဆီၣ်ထွဲန့ၢ်အီၤ ပှၤဆီၣ်ထွဲမၤစၢၤလၢကခးပယီၤသုးမီၤစိရိၤ, တမ့ၢ်လၢကဘၣ်ဟးဆဲလီၤန့ၢ်ပှၤကမျၢၢ်ဘၣ်နဝၤ. အဃိန့ၣ် ပှၤတဒူၣ်ဝဲအံၤန့ၣ် ယဲသိး ထူကပီၤကၠီၤဒါဒါသ့ၣ်ဒူၣ်အံၤန့ၣ် အဝဲသ့ၣ်ဟးဆဲဘိညါဝးဝးလီၤလၢအဝဲဒၣ် ဆါအါလိတၢ်လီၢ်, ဆါငါလိတၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ဟးမၤဝဲဒၣ်အါမးဘျီန့ၣ် အဃိသတးန့ၣ် ထံဖိကီၢ်ဖိလၢအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤနီၤ, ပှၤမ့ၢ်တဲပလီၢ်ဘၣ်သးဃုသု, သုတဘၣ်လိၣ်ဟးကဟၢ, သုတဘၣ်လိၣ်ဟးကြီတဂ့ၤ, မ့ၢ်လဲၤန့ၣ်လဲၤကျဲလိၤလိၤ ပှၤဟးဆဲဘိအါမးဖဲန့ၣ်အဃိန့ၣ် အမ့ၢ်တဲပၠးတစဲးဖိမးနီၤ. အဃိန့ၣ် အဝဲဒၣ် ပှၤကညီလၢဟးဆဲဘိနီၤလၢထူကပီၤနီၤ, အါတက့ၢ်ပှၤကညီလၢဆဲန့ၢ်အဘိန့ၣ် လါမ့ၤဖီလၢဒးဘီကီး, ဘၣ်ဆၣ်သနာ်က့ ပှၤလဲၤဆဲဘိန့ၣ် ဒးဘီကီးလါမ့ၤဖီပၣ်တပၣ်ဟီဒ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်မးနီၤ, တၢ်မ့ၢ်သးလၢအဝဲသ့ၣ်လဲၤဆဲဘိဒူဒီဒူၣ်မးနီၤ. မဲမထောက်ရင် KTLA က လာလာပြီး ချောင်းတာကို KTLA အချိန်မရှိဘူး သူများကို လာချောင်းဖို့အတွက် နော်. ကျွန်မပြောလိုက်မယ် KTLA အလုပ်ကလေ အဲ့ဒီစစ်ကောင်စီကို တက်ထွက်ဖို့အတွက်နော် အဲ့ဒီ KNLA အရူးကောင်တွေကတော့ လာချောင်းစရာမလိုဘူး သူတို့က ချောင်းမယ်ဆို သူတို့က သေထား သေပြီးသား နှစ်ယောက်နှစ်ယောက်ပဲရှိတာ သူများပစ်မယ်ဆိုရင် သေတာကြာပြီ သိလား ဘာတွေလာရေးနေတာလဲ ဟမ် ဘာတွေလာရေးနေတာလဲ ကျွန်မကို ဖန်လီဘာနော် ဟွာ စစ်ကောင်စီကို တစ်ခါမှ မတည့်ပါဘူး နင်ဘာတွေသိနေလို့လဲ ဟမ် အဲ့ဒီ KTLA အလုပ်က နင့်ကို သွားပြောရမယ်လား နင်က ဘယ်သူလဲ အစိုးရလား ဟမ် ငါ့ကိုပြောစမ်း ဘာတွေလာရေးနေတာလဲ နော် အဃိသတးန့ၣ် ပှၤမ့ၢ်ခးပယီၤန့ၣ် အဝဲသ့ၣ်ဟးတြီဝဲညီ ဟးမၤတံာ်တာ်ဝဲညီ ပှၤမ့ၢ်ကဲသိးပှၤခးပယီၤတသ့ဘၣ် ကဲသိးဒီးလၢပှၤမံၤတထီၣ်လၢခးပယီၤဘၣ်န့ၣ် အဝဲသ့ၣ်ဟးမၤတံာ်တာ်ဝဲဒၣ် နော် တၢ်သရၣ်ဟၢအဝဲဒၣ်သုးခိၣ်ထူကပီၤန့ၣ် ကဲလၢညါခါန့ၣ် မၤသံဘၣ်ကမျၢၢ်ခံဂၤက့ တကးဒံးဘၣ်န့ၣ် မၤသံပၠးလၢပှၤကညီလၢထံချုးအါပၠးတဂၤဒံး အဃိန့ၣ် ပမ့ၢ်က့ၤကွၢ်ကဒါန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် KTLA န့ၣ် ဘၣ်တၢ်မၤတံာ်တာ်အီၤလၢကျဲအမျိုးမျိုးတကးဒံးဘၣ် တၢ်မၤဟးဂီၤအမံၤအသၣ် တၢ်တမၤဟးဂီၤအမံၤသၣ်ဘၣ်တကးဒံးဘၣ်န့ၣ် တဲနၤ ပှၤဟးကူၣ်ထီၣ်ကူၣ်ဖးလီၤတုၤလၢအဖိအမါအဒံၣ်အဖိတကးဒံးဘၣ်န့ၣ် လၢကမျၢၢ်လၢဆီၣ်ထွဲ KTLA သ့ၣ်တဖၣ်န့ၣ် ဘၣ်ကီဘၣ်ခဲဃုာ်လၢ KTLA နသုအိၣ်ခိးကွၢ်, မီၤဆံၣ်သူးဘၣ်မ့ၢ်ဝံၤန့ၣ်မး, က ကၠီၤအဲၣ်နၤကၠီၤဘၣ်ဆီဧါ မတၤတဂၤလဲၣ် သုအိၣ်ဖဲန့ၣ်တဒူၣ်န့ၣ်, နသုကဒိးန့ၢ်ဘၣ်က့ၤအဘူးအလဲယ့လီၤနၢ်ဟူဧါ. သုအိၣ်ခိးကွၢ်ဝဲ, သုပတုာ်သုတၢ်ဖံးတၢ်မၤ သုမ့ၢ်ပတုာ်ပတုာ်, သုမ့ၢ်တပတုာ်ဘၣ်ဒုး ပှၤကဘၣ်တဲလၢ live ခိၣ်က့လီၤ. သုမၤမတၤဒ်လဲၣ်န့ၣ် ပှၤဘၣ် report သုယ့လီၤ. သုက့ၤမၤဟးဂီၤသုပှၤကလုာ်န့ၣ် သုသးမုာ်လဲၤလိာ်သနီၤ. အဃိန့ၣ်ဒီပုၢ်ဝဲၢ်သ့ၣ်, အဝဲ ဘၣ်လဲၤတၢ်တစဲးဖိ, အဝဲယွၤဆိၣ်ဂ့ၤသုကိးဂၤဒဲးနီၤ, ယွၤဆိၣ်ဂ့ၤယပှၤကလုာ်ယပှၤကညီဖိကိးဂၤဒဲးလၢဆၢထၢၣ်လၢတၢ်မ့ၢ်တၢ်တီလၢလီၢ်ကီက့ၤအကစၢ် နိုင်ငံ, ကရင် ကရင်နိုင်ငံရှိတယ်နော်, သုခိၣ်နူာ်ကိးပူၤန့ၣ်အိၣ်, တၢ်လၢကရင်န့ၣ် နိုင်ငံရှိထားပြီးသားနော်, သူများလုယူလို့ သိလား, အဃိန့ၣ် ယဟဲတဲပၠးဘၣ်သုလၢတနံၤညါနီၤ, ယွၤဆိၣ်ဂ့ၤယပှၤကလုာ် ယွၤဆိၣ်ဂ့ၤသုကိးဂၤဒဲးနီၤ.